ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဒဲး, တဟါဒုဒီး ပဟဲတိၢ်လီၤကဒါဒီးပသးလံ. တဟါဒုဒီး ကဟဲတဲနဲၣ်ကဒါက့ၤဒီးတၢ်ဂ့ၢ်နီၢ်ကီၢ်ဖိဒီးလၢသီတခါနီၤ. တၢ်ဂ့ၢ်တခါဒုဒီး အဝဲဒု ဘၣ်ဃးဝဲဒၣ်လၢပှၤဒီမါဝၤခံဂၤအဂ့ၢ်နီၤ. အဃိန့ၣ်ဒုဒီး ပကဒိကနၣ်သကိးဝဲထံနီၤ, မ့ၢ်ကမၤအသးဒ်လဲၣ်န့ၣ် ခဲဒီးပကလဲၤလၢတၢ်ဂ့ၢ်ဖိတခါအံၤနီၤ. အပူၤကွံာ်ဝဲဒၣ်ဒီးအနံၣ်လၢအဆံဘျဲၣ်လံနီၤ. ဖဲန့ၣ်ဆၢကတီၢ်ဒုဒီး ပှၤဒီမါဝၤခံဂၤဒုဒီး အဝဲဒု အဲၣ်လီၤကွံလီၤသးဒိၣ်မး. သနာ်က့န့ၣ်ဒုဒီး တၢ်တဲဒၣ်ပှၤဒီမါဝၤခံဂၤအံၤဒုဒီး လၢညါခါဒီး အဝဲဒု အိၣ်ဝဲဒၣ်လၢလၢ်ဟီတကပၤနီၤ. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု အိၣ်ဝဲလီၤဒုဒီး တသ့ၣ်ညါတၢ်လီၤတၢ်, အဝဲသ့ၣ်အိၣ်လၢန့ၣ်ဟီဒုဒီး မၤအီၣ်မၤအီဒီး စ့တပျ့ၣ်ဒိၣ်ဒိၣ်ယံၤဘၣ်, တကးဒံးဘၣ်န့ၣ်ဒုဒီး မၤအီၣ်မၤအီဒုဒီး တလဲၤထီၣ်လဲၤထီထဲန့ၣ်ကဲဆိယံၤဘၣ်နီၤ. ဒီးဖဲန့ၣ်လီၤဒုဒီး အတၢ်န့ၣ်ဒု အိၣ်ဝဲဒၣ်လၢအဒိၣ်အသဝီန့ၣ် ယံာ်ထီၣ်ယံာ်ထီၣ်လီၤဒု ပှၤဒီမါဝၤခံဂၤန့ၣ်ဒုဒီး တၢ်ထီၣ်ပှၢ်ဒီးဒု န့ၢ်ဝဲဒၣ် ဖးယံာ်ဖိယံာ်လံ. တၢ်တဲအပီၢ်န့ၣ် ကအိၣ်ဖဲတနံၣ်ခံနံၣ်ဖိယံာ်လံနီၤ. ဒီးသနာ်က့ဒု အဝဲဒုဟံးဝဲဖိတဘူၣ်တယံာ်ဘၣ်နီၤ. မ့မ့ၢ်အဝၤတခီဒုဒီး လိၣ်ဘၣ်ဝဲဒၣ်အဖိယံာ်လီၤနီၤ. သနာ်က့ဒုဒီး မ့ၢ်က့ၤကွၢ်ကဒါဒီးတၢ်ဖံးအီၣ်မၤအီၣ်တခီဒုဒီး အတၢ်န့ၣ်ဒု စ့တပျ့ၣ်ဘၣ်အဃိန့ၣ်ဒုဒီး အဝဲဟံးဝဲဖိတဘူၣ်ဘၣ်နီၤ. ဖဲလီၤဒုဒီး အဝဲဒု တဲဝဲဒၣ်အမါန့ၣ်နီၤ, တဲဒၣ်မုၢ်ပှၢ်ဧၢ တဲဝဲ, အံၤဒု ပအိၣ်ဖဲပဒူပသဝီဒု အနံၣ်အလါဒုဖးယံာ်လံတဲ, စးလၢပနီၢ်ဆံးဆံးတဲ တုၤလၢဆၢကတီၢ်ခဲခါလံတဲ, ဒီးပဖံးအီၣ်မၤအီၣ်ဒီးတဲ လဲၤထီၣ်လဲၤထီတအိၣ်က့ဘၣ်တဲ, အဃိန့ၣ်ဒုဒီး ပကဘၣ်စံးကူကျဲလၢပကဘၣ်ဟးဃုစ့တဘိဘိဧါသ့နီၤ. ဒီးဖဲလီၤဒုဒီး မ့မ့ၢ်လၢအမါတခီဒီး တၢ်တဲအီၤယံလီၤနီၤ, အတၢ်တဲအီၤဒီး ဖုပှၢ်ဧၢ မ့ၢ်ဒီးပကဘၣ်လဲၤဃုကျိၣ်ဃုစ့ဖဲလဲၣ်နီၤ. ဘၣ်မနုၤအဃိလဲၣ်န့ၣ် တၢ်တဲဝဲဒၣ်ဒီး တၢ်ကျိၣ်တအိၣ်စ့တအိၣ်ဟီဒုဒီး အဝဲလဲၤတပူၤကီၢ်လဲၤတပူၤကီၢ်န့ၣ်သ့နီၤ. ဒီးဖဲလီၤဒုဒီး အဝဲတဲဝဲဒၣ်အမါန့ၣ်တဲ, မုၢ်ပှၢ်ဧၢ တဲဝဲ မ့ၢ်ယဲန့ၣ်ဟီဒုဒီးတဲ အိၣ်တ့ၢ်ပာ်ဆိလၢ သဝီနီတကၠိၢ်ဖိမး တဲဝဲ, ဒီးသးကလဲၤထီၣ်ဃုစ့လၢ ယိၤကီၢ်တကပၤလီၤနီၤ. ဒီးဖဲလီၤဒုဒီး အမါတခီတၢ်တဲဝဲယံၤ အမါတဲအီၤအါ, ဖုပှၢ်ဧၢ ပမ့ၢ်လဲၤဒု ပဘၣ်လဲၤဒ်သိးသိးဧါသ့နီၤ. ဘၣ်မနုၤအဃိလဲၣ် တၢ်တဲဝဲဒၣ်တၢ်လီၢ်န့ၣ်တကပၤဒု အါ နမ့ၢ်လဲၤဒု အါတက့ၢ်လၢ နထံၣ်ပိာ်မုၣ်ပိာ်မၢၤလၢအသီယံၤလီၤ. အဃိန့ၣ်ဒုဒီး ပမ့ၢ်လဲၤဒီး ပလဲၤဒ်သိးသိး ဘၣ်တူၢ်နးတူၢ်ဖှီၣ်ဒီး ပကတူၢ်ဒ်သိးသိးယါနီၤ. ဒီးဖဲလီၤဒုဒီး အဝၤတခီဒီး အတၢ်တဲအီၤယံၤလီၤနီၤ. အတၢ်တဲအီၤ မုၢ်ပှၢ်ဧၢ အံၤဒုဒီး ပကမ့ၢ်လဲၤထီၣ်ဒုဒီး ဒီးပလိၣ်ဘၣ်ဒၣ်ကျိၣ်စ့နီၤ လၢပလဲၤထီၣ်လၢကျဲန့ၣ်ဒု, ဒီးပကျိၣ်ပစ့အီၤဒီးတလၢတပှဲၤယံၤဘၣ်. အဃိန့ၣ်ဒုဒီး ပမ့ၢ်လဲၤဒီမါဝၤခံဂၤလၢာ်ဒု, ဘၣ်သ့ၣ်သ့ၣ်ဒုဒီး ပဟ့ၣ်တၢ်ဘူးတၢ်လဲကါလဲသ့ၣ်တန့ၢ်ယံၤဘၣ်နီၤ. အဃိန့ၣ်ဒု သးကလဲၤဆိညီတဂၤယံၤလီၤနီၤ. ပှၤအမါဟီဒုဒီး အတၢ်တနာ်အီၤဒိၣ်ဒိၣ်ယံၤဘၣ်နီၤ. အမါတနာ်အီၤဘၣ်လီၤဒု အမါဒုဘၣ်ယိၣ်ဝဲဒၣ်လၢအဝၤမ့ၢ်လဲၤဒု ကပာ်တ့ၢ်ဘၣ်ဖုးအီၤန့ၣ်သုနီၤ. ဒီးသနာ်က့တပျဲလဲၤဝဲဒၣ်အဝၤယံၤဘၣ်နီၤ. တဲဒၣ်အၢ ဖုပှၢ်တဲ မ့ၢ်ယဲန့ၣ်တခီဒု ဒီးမ့ၢ်လဲၤဒု လဲၤထဲနၤတဂၤဒု သးပျဲလဲၤနၤတဘူၣ်ယံၤဘၣ်နီၤ. ပမ့ၢ်လဲၤဒီး ပလဲၤဒ်သိးသိး ပအိၣ်ဒီးပအိၣ်ဒ်သိးသိးယါ. ဒီးဖဲလီၤဒုဒီး အဝဲအီၤဒု ကနၣ်ဝဲအမါကလုၢ်လီၤဒုဒီး အမါအီၤဒုတဲဝဲအီၤန့ၣ်နီၤ. အမါတဲဒီး ဖုပှၢ်ဧၢ မ့ၢ်ယဲန့ၣ်ဒုဒီး တၢ်တနံၣ်ခံနံၣ်တီၢ်ပူၤဟီဒုဒီး ပကမၤအီၣ်ဆိတၢ်ဖဲပဒူပသဝီအံၤ, ပမၤအီၣ်တၢ်ဒီး ပစ့မ့ၢ်န့ၢ်တခီဒီး ပကစူးအါထီၣ်ယါနီၤ. ပစူးဒီးမ့ၢ်န့ၢ်တခီဒုဒီး ပကလဲၤထီၣ်လၢကျဲဒီး ကါလဲတၢ်အီၣ်တၢ်အီလဲလီၤဒုဒီး လၢပဂီၢ်ဒီး ကလၢာ်ပှဲၤန့ၢ်ပှၤယါနီၤ. ဒီးဖဲလီၤဒုဒီး အဝဲကနၣ်မါကလုၢ်လီၤဒုဒီး ဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢပှၤမၤအီၣ်ဘုမၤအီၣ်ဟုလီၤဒုဒီး ဒီမါဝၤခံဂၤန့ၣ် မၤအီၣ်ဒီးဝဲဒၣ်န့ၣ်နီၤ. မၤအီၣ်တၢ်မၤအီၣ်လီၤဒုဒီး တုၤမ့ၢ်ဒီးလၢတၢ်ကိၢ်ခါဆၢကတီၢ်လီၤဒု ဘၣ်ဝဲဒၣ်လၢပှၤဟးမၤဝဲဒၣ် လၢ်နီၤ ဟံၣ်ခိၣ်န့ၣ်, ပှၤမၤလၢ်လီၤဒုဒီး ပှၤဟဲပှ့ၤအိၣ်ဝဲတနီၤအံၤလီၤ. ဒီးဖဲလီၤဒီမါဝၤခံဂၤန့ၣ် ဂ့ၤကျဲးစၢးတပှၢ်အံၤလီၤနၤဧၢ. ဘၣ်မနုၤအဃိလဲၣ် ဒ်သိးစ့ကအိၣ်အဂီၢ် ကလဲၤထီၣ်မၤဘၣ်တၢ်လၢထးဟီအဂီၢ်န့ၣ်ဒု ဒီမါဝၤခံဂၤန့ၣ်ဒု ဂ့ၤကျဲးစၢးတပှၢ်လီၤနၤ. ပှၤမ့မ့ၢ်လၢ ပှၤမၤအီၣ်ဘုမၤအီၣ်ဟုဆၢကတီၢ်ဒုဒီး အဝဲဒုမၤအီၣ်ဝဲဒီးပှၢ်လီၤ. မၤအီၣ်မၤအီၣ် တုၤမ့ၢ်ဒီးလၢပှၤမၤအီၣ်ဘုမၤအီၣ်ဟုဝံၤလီၤဒု ပှၤဒီမါဝၤခံဂၤန့ၣ်ဒု ဂ့ၤကျဲးစၢးကျီဒီးဝဲဒၣ်လၢ လၢ်ဖိဟံၣ်ခိၣ်ဖိန့ၣ်. ဒီးဖဲလီၤဒုဒီး အဝဲဟးကျီဝဲဒၣ်လၢ်န့ၣ်ဒု ကျီဝဲန့ၣ်လီၤဒုဒီး အဝဲခဲးဝဲလီၤဒုဒီး အဝဲဆါဝဲယဲၢ်န့ၣ်နီၤ. အဝဲမၤဝဲဒၣ်ဒ်န့ၣ်လီၤနၤ. ပှၤမၤဝဲဒ်န့ၣ်ဒီး အတၢ်ထီၣ်ဘးညီတုၤလၢခံနံၣ်ယဲၢ်လီၤနၤဧၢ. တုၤမ့ၢ်ထီၣ်ဘးခံနံၣ်လီၤဒုဒီး တၢ်ဒီမါဝၤခံဂၤန့ၣ်ဒု တၢ်တဲပှၢ်ထီၣ်ပှၢ်ဒီးညါဘီတက့ၢ်. ဖဲန့ၣ်ဆၢကတီၢ်ဒုဒီး ညါဒုတအိၣ်ထီၣ်ထဲန့ၣ်တၢ်ယံာ်တက့ၢ်ဘၣ်နီၤ. တဘျီဒုဒီး ဖဲလီၤဒု အစ့အီၤဒီးအိၣ်ထီၣ်ယံာ်လံနီၤ, လၢကါလဲဝဲကဟဲထီၣ်ဝဲဒၣ်ထးအီၤ ဒ်သိးကါလဲသ့ၣ်တၢ်အီၣ်တၢ်လဲသ့ၣ်န့ၣ်အိၣ်လံနီၤ. တဘျီဒုဒီး ဖဲလီၤဒု အဝဲတဲဝဲဒၣ် အဝၤန့ၣ် တဲဒၣ်ဖုဘှါဧၢ တဲဝဲ, အံၤဒု ပမ့ၢ်လဲၤထီၣ်ဃုစ့လၢထးဟီဒုတဲ, ပလဲၤထီၣ်သ့လီၤမး တဲတဘျီဒု, ဘၣ်မနုၤအဃိလဲၣ်န့ၣ် ပလဲၤထီၣ်လၢကျဲဒီး ပကါလဲအီၤဒီးအိၣ်လံနီၤ. ဒီးပဒီမါဝၤခံဂၤဒုဒီး ပကလဲၤတူၢ်နးတူၢ်ဖှီၣ်သးနီတနံၣ်ခံနံၣ်ဧါနီၤ. ပလဲၤတူၢ်နးတူၢ်ဖှီၣ်သးမ့ၢ်န့ၢ်တနံၣ်ခံနံၣ်ဘျီဒုဒီး ပကျိၣ်ပစ့မ့ၢ်အိၣ်တခီဒုဒီး ပကဟဲက့ၤလီၤမၤအီၣ်တၢ်လၢပဒူပသဝီလီၤ. ပအိၣ်လၢပှၤဒူပှၤသဝီတမုာ်ယဘၣ်နီၤ. တဘျီဒုဒီး ဖဲလီၤဒု အဝၤသနာ်က့န့ၣ် အတၢ်တဲအီၤယလီၤနီၤ, အတၢ်တဲအီၤ အၢ ယမုၢ်ဘှါ, ပှၤဒူပှၤသဝီဒု ပအိၣ်မုာ်ဝဲလဲၣ်နီၤ. မ့ၢ်သ့ဒုဒီး ပကျိၣ်ပစ့မ့ၢ်အိၣ်ဒီး ပတအဲၣ်ဒိးလဲၤနီၢ်ဆိဘၣ်, ပအဲၣ်ဒိးအိၣ်လၢပကစၢ်ဒူကစၢ်သဝီလီၤနီၤ. ဒီးဖဲလီၤဒုဒီး ဒီမါဝၤခံဂၤန့ၣ် တဲအိၣ်သကိးဝဲဒၣ်န့ၣ်, ဒီးဖဲလီၤဒုဒီး အတၢ်န့ၣ်ဒု ယံာ်ထီၣ်ယံာ်လီၤဒုဒီး ကအိၣ်ထီၣ်ဒီးဖဲခံလါသၢလါတခွံၣ်တခွီၣ်နီၤ. ဖဲန့ၣ်ဆၢကတီၢ်လီၤဒုဒီး တၢ်တဲဝဲဒၣ်ဒီး ပှၤ အဝၤန့ၣ် အသကိးတဂၤယဲနီၤ, အသကိးတဂၤန့ၣ်ဒုဒီး အဝဲဟဲထီၣ်ဃုမၤဝဲဒၣ်လၢ ထးဟီတကပၤနီၤ, ဟဲထီၣ်ဃုမၤဝဲဒၣ်ထးဟီတကပၤအဃိဒုဒီး အဝဲက့ၤလီၤဟးယလီၤ. ဘၣ်မနုၤအဃိလဲၣ် ဖဲန့ၣ်ဆၢကတီၢ်ဒီး ဘၣ်လၢဘူၣ်ဘၣ်လၢအသ့ၣ်သဝီယဲနီၤ, ဘူၣ်ဘၣ်အဃိန့ၣ် အသကိးတဂၤန့ၣ်တခီဒုဒီး အဝဲက့ၤလီၤဘူၣ်န့ၣ်, က့ၤလီၤဘူၣ်လီၤဒီး အဝဲထံၣ်လီၤဝဲသးန့ၣ်နီၤ. ထံၣ်လီၤသးလီၤဒီး ပှၤသကိးတဂၤန့ၣ် တဲအီၤလံနီၤ, အသကိးတဂၤန့ၣ် တဲအကိးခွါ, ဒီးလဲၤထီၣ်ဃုမၤတၢ်လၢထးဟီန့ၣ်, လဲၤထီၣ်ဃုမၤတၢ်ထးဟီဒီး နစ့ကအိၣ်နီၤ. ဒီးဖဲလီၤဒုဒီး အဝဲတဲဝဲအသကိးခွါတဂၤန့ၣ် တဲဒၣ်အၢ တဲကိးခွါဧၢတဲ, ဒီးပဆိကမိၣ်ပဒီမါဝၤခံဂၤအံၤဒုဒီး ပကလဲၤထီၣ်နီၤ, ဘူၣ်မ့ၢ်ဝဲၢ်လီၤဒု, ဘၣ်မနုၤအဃိလဲၣ်န့ၣ် ခဲအံၤဒု ခီဖျိလၢဘူၣ်အိၣ်အဃိန့ၣ်ဒုဒီး ပလဲၤထီၣ်တသ့ဒံးယဘၣ်, ဒီးဘူၣ်မ့ၢ်ဝဲၢ်လီၤဒုဒီး ပကလဲၤထီၣ်ယၤနီၤ. ဒီးဖဲလီၤဒု အဝဲသံကွၢ်ဝဲဒၣ်အသကိးခွါတဲ ကိးခွါတဲ, မ့ၢ်နကက့ၤထီၣ်စ့လဲၣ်န့ၣ်ဒၣ်, အသကိးခွါဒီး အတၢ်တဲအီၤယလီၤနီၤ, အတၢ်တဲအီၤဒီး သးဝဲသနာ်က့တယံာ်တမီၢ်ဘၣ်ဒီး သးကက့ၤထီၣ်ယလီၤမး. ဒီးဖဲလီၤဒုဒီး အဝဲသံကွၢ်သံဒိးလီၤက့ၤအသးနီၤ. ဒီးဖဲလီၤဒု အဝဲတဲဝဲဒၣ်သကိးခွါန့ၣ်, တဲဒၣ်ကိးခွါဧၢတဲ, ဒီးနမ့ၢ်က့ၤထီၣ်တခီဒုဒီး ခွဲးတံၢ်လိာ်သးယဲယၤတဲဝဲ, ပကလဲၤထီၣ်ပိာ်နခံတဂၤယဲနီၤ. ဒီးဖဲလီၤဒုဒီး သကိးခွါဒီးအတၢ်အၢၣ်လီၤဝဲန့ၣ်, ဒီးဖဲလီၤဒုအတၢ်န့ၣ်ဒုအိၣ်ဝဲဒီး ဘူၣ်ဝဲၢ်ဝဲဒၣ်တသီခံသီကအိၣ်တနွံတနွံဘျဲၣ်ယဲနၤဧၢ, တဘျီဒုဒီးသကိးခွါတဂၤန့ၣ်ဒု အဝဲဟဲက့ၤထီၣ်ဝဲဒၣ်ယိၤကီၢ်န့ၣ်နီၤ, ဟဲက့ၤလီၤဒု အဝဲလဲၤတဲပၠးဒၣ်ပှၤဒီမါဝၤခံဂၤန့ၣ်, လဲၤတဲပၠးလီၤဒုဒီး ပှၤဒီမါဝၤခံဂၤန့ၣ် သနာ်က့ဒုဒီး တၢ်အဝဲပာ်လီၤသးလၢအဝဲကဟဲထီၣ်လၢထးဃီက့ဒီး, တဘျီဒုဒီး ဖဲလီၤဒုဒီး အဝဲပိာ်ဝဲ အသကိးခွါတဂၤန့ၣ်ခံလီၤဒီး ဟဲထီၣ်ဝဲန့ၣ်, ဟဲထီၣ်လီၤဒုဒီး မ့မ့ၢ်အသကိးခွါဒု တၢ်အဝဲဟဲအိၣ်ပာ်ဝဲဒၣ်လၢညါလံအဃိန့ၣ်ဒီး အဝဲလီၢ်ကျဲအိၣ်လံနီၤ. မ့မ့ၢ်အသ့ၣ်ဒီမါဝၤခံဂၤန့ၣ်တခီဒုဒီး အလီၢ်ကျဲလၢကဖံးတၢ်ကမၤတၢ်အီၤဒီး တအိၣ်လီၤတံၢ်နီတလိၣ်လိၣ်ယဘၣ်. သနာ်က့တခီဒုဒီး ဖဲန့ၣ်ဆၢကတီၢ်ဒီး အဝဲဟဲအိၣ်သတီဒီး ဟဲအိၣ်ဝဲဒၣ်လၢအသကိးခွါတဂၤန့ၣ်ယလီၤနီၤ. ဟဲအိၣ်လၢအသကိးခွါတဂၤန့ၣ်တခီဒုဒီး အသကိးခွါဒီးအတၢ်တဲအီၤယလီၤနီၤ. အတၢ်တဲအီၤ အါ ကိးခွါဧၢ တလိၣ်ဘၣ်နီၤ, အိၣ်လီၤသးန့ၣ်လီၤတဲ, တုၤမ့ၢ်လၢသုဃုတၢ်မၤမ့ၢ်ဘၣ်လီၤဒုဒီး သုဃုအိၣ်ယၤနီၤ. ဒီးဖဲလီၤဒုဒီး အသကိးခွါန့ၣ် သ့ၣ်တၢ်အိၣ်သဝီတဖျၢၣ်ဃီလီၤဒုဒီး အဝဲသးဂ့ၤယလီၤနီၤ. ဒီးဖဲလီၤဒုဒီး ဒီမါဝၤခံဂၤန့ၣ် အိၣ်ဝဲန့ၣ် အိၣ်သနာ်က့န့ၣ်ဒုဒီး အသကိးခွါန့ၣ် ဟးဃုစၢၤတၢ်မၤယလီၤ. အသနာ်က့ဒီး အကစၢ်ဒီးဟးဃုဝဲယလီၤနီၤ. ဒီးဟးဃုဝဲဒီး ဃုဃုလီၤဒုဒီး အတၢ်န့ၣ်ဒု ဟးဃုဝဲသနာ်က့န့ၣ်ဒု အတၢ်မၤန့ၣ်အိၣ်နီၤ. အတၢ်မၤန့ၣ်အိၣ်ဝဲဒၣ်လၢ တယံာ်တမီၢ်ဘၣ်, အိၣ်ဝဲကအိၣ်ထဲတသီခံသီလီၤဒုဒီး အတၢ်မၤန့ၣ်လီၤမၢ်လီၤစးယလီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီမါဝၤခံဂၤန့ၣ်ဒု အဝဲဒုဟးဃုစးဝဲတၢ်မၤန့ၣ် ဟးဃုစးဝဲတၢ်မၤန့ၣ် တၢ်မၤမ့ၢ်အိၣ်တခီဒုဒီး အဝဲလဲၤမၤဝဲနီၤ. လဲၤမၤဝဲလီၤဒုဒီး အတၢ်န့ၣ်မ့ၢ်အိၣ်ထဲတသီခံသီသနာ်က့န့ၣ်ဒုဒီး အဝဲဒုတူၢ်နးတူၢ်ဖှီၣ်တူၢ်ဆါသးတပှၢ်လီၤ ဒီမါဝၤခံဂၤန့ၣ်. ဘၣ်မနုၤအဃိလဲၣ်န့ၣ် တၢ်ဒီမါဝၤခံဂၤန့ၣ် တိာ်ပာ်ဝဲဒၣ်လၢအံၤဒု ဟဲထီၣ်ဃုစ့ဒုမ့ၢ်န့ၢ်ဒု အဝဲကက့ၤလီၤအိၣ်ဂ့ၤလၢအသဒူသဝီဒီး ဒီးအဃိန့ၣ်ဒုဒီး ဖဲကတိၤတၢ်မၤန့ၣ်ဒုဒီး အဝဲမၤဝဲတပှၢ်ယလီၤနီၤ. သနာ်က့န့ၣ်ဒုဒီး ဒီမါဝၤခံဂၤန့ၣ်ဒုဒီး လၢအဂီၢ်န့ၣ်ဒု တၢ်မၤဒု စးဒိၣ်မးလီၤ. ဒီးကမၤဝဲဒၣ်လီၤတံၢ်လီၤဆဲးဒီး တအိၣ်နီတခါခါယံၤဘၣ်. ဒီးဖဲလီၤဒုဒီး အတၢ်န့ၣ်ဟးဃုမၤတၢ်မၤတနံၤဂီၢ်တနံၤဂီၢ်န့ၣ်နီၤ. သနာ်က့န့ၣ်ဒုဒီး အဝဲစူးဝဲနီၤ, စူးဝဲလီၤဒုဒီး ဖဲလီၤဒုဒီး အတၢ်န့ၣ်ဒု မၤဃုမၤဝဲဒ်န့ၣ် ထီၣ်ဘးညီလၢခံလါသၢလါဘျဲၣ်ဘျဲၣ်ညါနၤဧၢ. ဒီးဖဲလီၤဒုဒီး တၢ်တဲအပိၢ်န့ၣ်ဒု အဝဲ စူၤစၤသ့ယံၤ ဒီမိၢ်ဝၤခံဂၤန့ၣ် ဟးဃုမၤဒ်န့ၣ်သနာ်က့ဒုဒီး အစ့အီၤဒီးအိၣ်ယံၤနီၤ. အစ့အိၣ်လီၤဒုဒီး ဖဲလီၤဒုဒီး အဝဲတဲဝဲဒၣ်တကိးခွါန့ၣ် ဘၣ်မနုၤအဃိလဲၣ် တၢ်အဝဲဟဲအိၣ်လီၤသကိးခွါ လၢတကိးခွါခါဒုဒီး အတၢ်န့ၣ်ဖးယံာ်လံအဃိန့ၣ်ဒု အနၢ်ဘၣ်ဝဲယံၤနီၤ. တဘျီအဝဲတဲဝဲဒၣ်တကိးခွါ တဲဒၣ်ကိးခွါဧၢ တဲဝဲ အံၤဒု ပကဒီမိၢ်ဝၤခံဂၤဒုဒီး ပကဘၣ်ဟးဃုငါအိၣ်ခါလီၤ တဲဝဲ. ပအိၣ်လီၤနၤဒု ပအနၢ်နၤလၢာ်လံနီၤ. ဒီးဖဲလီၤဒု အတကိးခွါတဂၤန့ၣ်တခီဒု အဒၣ်တဲဝဲန့ၣ် တလိၣ်အနၢ်သးဘၣ်နီၤ. အိၣ်လီၤသးသ့ၣ်န့ၣ် တဘၣ်နီတမံၤမံၤဧါ. သနာ်က့အီၤဒုဒီး ဒီမိၢ်ဝၤခံဂၤန့ၣ်အီၤဒုဒီး အတၢ်သ့ၣ်ညါထီၣ်ဘးလၢပှဲၤယံၤ. သနာ်က့ဒုဒီး အဝဲတအိၣ်ဝဲဒၣ်လီၤတကိးခွါန့ၣ်ကဘၣ် ဟးဃုငါအိၣ်ဝဲဒၣ်ခါန့ၣ်သုနီၤ. ဟးဃုငါအိၣ်ခါလီၤဒုဒီး ဖဲလီၤဒု အဝဲထံၣ်ဝဲလီၤဒုဒီး လဲၤငါအိၣ်ဝဲခါဒီမိၢ်ဝၤခံဂၤန့ၣ်နီၤ. လဲၤငါအိၣ်ဝဲခါဒီမိၢ်ဝၤခံဂၤန့ၣ်လီၤဒုဒီး ဒီမိၢ်ဝၤခံဂၤန့ၣ်အိၣ်ဝဲဒၣ်န့ၣ် အိၣ်ဝဲဒီးဟးဃုဝဲတၢ်မၤနီၤ. မုၢ်ဂီၤဂီၤဒီးဟးဃုတၢ်မၤယံၤလီၤနီၤ. ဒီးတၢ်မၤလၢအဝဲတခါမ့ၢ်တအိၣ်လီၤဘၣ်န့ၣ် အဝဲလဲၤမၤဒီးတၢ်မၤလၢအဝဲတခါန့ၣ်နီၤ. ဟးဃုမၤတၢ်မၤဒုတနံၤဂီၢ်တနံၤဂီၢ်လီၤနီၤ. တၢ်တဲအပိၢ်န့ၣ်ဒု ပှၢ်ဖဲလီၤဒုဒီး အတၢ်န့ၣ်ဒု ဃုမၤဝဲဒၣ်ယံာ်ထီၣ်ယံာ်လီၤဒီး ပှၢ်အဝၤတခီဒု တၢ်တဲဝဲဒၣ် အမါန့ၣ် တဲဒၣ်ဒီးမုၢ်ဘှၢ်ဧၢ တဲဝဲ အံၤဒု ပဟးဃုမၤတၢ်ဖံးတၢ်မၤတခါဒုတဲ ဖးယံာ်လံတဲ သနာ်က့ဒီး ပဟဲထီၣ်ဒီးန့ၢ် ဘျုးလါလံအဃိန့ၣ်ဒု တၢ်ဖံးတၢ်မၤလၢပဂီၢ်ဂၢၢ်ဂၢၢ်ကျၢၤကျၢၤဒုတအိၣ်နီတခါခါဘၣ်. ဒီးအိၣ်ဝဲဒၣ်လၢတနံၤဂီၢ်တနံၤဂီၢ်တၢ်ဖံးတၢ်မၤတကျါဒုတဲ ဒီးလၢပဂီၢ်ဒီးအိၣ်ဝဲဒီးတယံာ်တထၢယံၤဘၣ်. အဃိန့ၣ်ဒု မ့ၢ်ပကဘၣ်မၤဒ်လဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢလၢအမါတခီတၢ်တဲဝဲအီၤန့ၣ်နီၤ အတၢ်တဲသ့ၣ်ညါယံၤဘၣ် တၢ်တဲအဖုဘှၢ်ဧၢ, ဘၣ်မနုၤအဃိလဲၣ်န့ၣ် ဒီးပမုၢ်လၢ်လၢပဟဲထီၣ်လၢဒီး ပကဃုဘၣ်သ့ၣ်ခိၣ်လၢအဂ့ၤအဝါ ပကထံၣ်ဘၣ်သ့ၣ်ခိၣ်လၢအဂ့ၤအဝါနီၤ. တကးဒံးဘၣ်န့ၣ်ဒုဒီး ပဟးဃုဖံးဃုမၤဒီး ကလဲၤန့ၢ်ပှၤဘျ့ဘျ့ဆှီဆှီန့ၣ် သနာ်က့ပဟဲထီၣ်ပဒီမိၢ်ဝၤခံဂၤဒု ပဘူၣ်တဂ့ၤပကၣ်တဂ့ၤဘၣ်ဘၣ်ဒီးတဲ, ဘၣ်မနုၤအဃိလဲၣ် ပဃုဖံးဃုမၤအီၤဒီး တလဲၤထီၣ်လဲၤထီန့ၢ်ပှၤဒ်အံၤဘၣ်နီၤ, တထူၣ်ဆးလီၤပအိၣ်ပဒူပသဝီဘၣ်နီၤ. ဒီးဖဲလီၤဒုဒီး မ့မ့ၢ်လၢအဝၤတခီတၢ်တဲဝဲအီၤဒီးန့ၣ်, အတၢ်မုၢ်ဘှၢ်သနာ်က့ဒီး တလိၣ်သူၣ်ဆံးသးဆံးဘၣ်. ကယီကယီန့ၣ်လၢပဂီၢ်န့ၣ် မုၢ်တနံၤနံၤဒု ကလဲၤထီၣ်လဲၤထီန့ၢ်ပှၤဒုကအိၣ်ဘၣ်သနီၤ. ပှၢ်ဖဲလီၤဒုဒီး ဒီမိၢ်ဝၤခံဂၤန့ၣ်ဒု တဲဟ့ၣ်ဂံၢ်ဟ့ၣ်ဘါလီၤက့ၤအသးန့ၣ်နီၤ. ဘၣ်မနုၤအဃိလဲၣ် တၢ်လၢသ့ၣ်အဂီၢ်တၢ်ဖံးတၢ်မၤန့ၣ် စှၤဒိၣ်မးလီၤ တၢ်တဲအပိၢ်န့ၣ်ဒု ဒီးကမၤဘၣ်ဝဲတနံၤနံၤန့ၣ်ဒုဒီး ပှၢ်ဘၣ်လဲၤဝဲဒၣ်မုၢ်တဝါလါတဝါနီၤ. ဒီးမ့ၢ်မၤဘၣ်ဝဲသနာ်က့ဒီး မၤဘၣ်ဝဲဒီးတအါသီဘၣ်. ကမၤဘၣ်ဝဲဖဲတသီခံသီလီၤဒုဒီး တၢ်မၤအလီၢ်န့ၣ်ဝံၤယံာ်လီၤနီၤ. ပှၢ်ယံာ်ယံာ်လီၤဒု မ့မ့ၢ်လၢလၢ အဝၤတခီဒီး အဝဲဒုဟးဃုစးဝဲဒၣ်အသမူသကိးန့ၣ်, တၢ်တဲအပိၢ်ဒီး အသမူသကိးဒီးထီၣ်ဝဲဒၣ်အိၣ်လၢထးအိၣ်လၢယိၤကီၢ်ဒီး အိၣ်ဘျုးဂၤညါယၤသုနီၤ. အဝဲဟးဃုစးဝဲဒၣ်အသမူသကိးန့ၣ် စးဝဲလီၤဒုဒီး ဖဲလီၤဒုဒီး အသကိးသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လီၤတၢ်ဖံးတၢ်မၤကိးဂၤဒဲးလီၤ. အသကိးသ့ၣ်အထီဘိအတၢ်တဲအီၤလၢ အတၢ်ဖံးတၢ်မၤလီၢ်ဒီး ပှၤတလိၣ်ပှၤကညီဒံးဘၣ်နီၤ. သနာ်က့န့ၣ်ဒုဒီး ပှၢ် အတၢ်န့ၣ်ဃုစးဝဲ ဃုစးဃုစးလီၤဒုဒီး အတၢ်န့ၣ်ဒုတၢ်မၤတအိၣ်ဘၣ်နီၤ. ဖဲဝဲဃုစးဝဲဆၢကတီၢ်န့ၣ်ဒုဒီး ဖဲအဂီၢ်န့ၣ်ဒုဒီး တၢ်မၤမ့ၢ်အိၣ်မ့ၢ်လီၤဟိလၢအဘူးတလိၣ်လိၣ်ဒုဒီး အဝဲလဲၤမၤဝဲယလီၤနီၤ ဒီမိၢ်ဝၤခံဂၤန့ၣ်. ဒီးဖဲလီၤဒုဒီး အတၢ်န့ၣ်ဒု ဟးဃုစး ဟးဃုစးန့ၣ် အမါဒီးဃုစးယဲနီၤ. အမါဟးဃုစးပှၤဒ်သိးသ့ၣ်ခိၣ်ဟံၣ်သ့ၣ်မနုၤန့ၣ်နီၤ. ဒီးဖဲလီၤဒုဒီး အတၢ်န့ၣ်ဒု ဒီမိၢ်ဝၤခံဂၤန့ၣ်ဟီဒုဒီး အမါန့ၣ်ဒု မ့ၢ်လဲၤအိၣ်ဘၣ်သ့ၣ်ခိၣ်ဟံၣ်နီၤ. အဝၤဒုဒီး တၢ်အမါဒိၣ်တၢ်ဂ့ၤယဲ တၢ်တဲအပိၢ်န့ၣ်ဒု အဝဲအဝၤန့ၣ်ဒု အမါမ့ၢ်လဲၤအိၣ်သနာ်က့ဒုဒီး အဝဲတပျၢ်လဲၤအိၣ်မါယဲဘၣ်. ဘၣ်မနုၤအဃိလဲၣ် ခီဖျိအမါဒိၣ်တၢ်ဂ့ၤအဃိန့ၣ်ဒု ဘၣ်ယိၣ်ဝဲအမါကမၤဒီးဝၤလၢသီယၤသုနီၤ. တဘျီဒုဒီး အဝဲတပျၢ်လဲၤအိၣ်ဝဲဒၣ်အမါယဲဘၣ်. မ့မ့ၢ်လၢ အဝဲတခီဒုဒီး တၢ်ဖံးတၢ်မၤဒီး စ့တဘျ့ယဲဘၣ်နီၤ. ဒီးဖဲလီၤဒုဒီး အဝဲတဲဒၣ် အမါန့ၣ် တဲဒၣ်မုၢ်ဘှၢ်ဧၢတဲ, ဒီးပမ့ၢ်လဲၤဖံးလဲၤမၤဒုဒီး ပကလဲၤမၤဒ်သိးသိးယါနီၤ. ပမ့ၢ်မၤဒီးပမၤဒ်သိးသိး ပအိၣ်ဒီးပအိၣ်ဒ်သိးသိးယါတဲ. ဒီးနဲနမ့ၢ်လဲၤမၤတၢ်သ့ၣ်ခိၣ်ဟံၣ်တခီဒုတဲ, သးဝဲဒၣ်ဒု သးတသ့ဆါနၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ခီဖျိလၢ အါဒံအါဂၤန့ၣ်ဒု အဝဲသးလီၤပလိာ်သးဘၣ်အဃိန့ၣ်ဒုဒီး ကကဲအီၤတၢ်လီၤမုၢ်လီၤဖးနီၤ. အဝဲတဲဒၣ်အမါန့ၣ် အမါဒုဆိကမိၣ်ဒီးဘၣ်ယဲနၤ, ဘၣ်မနုၤအဃိလဲၣ် တၢ်ဒီမိၢ်ဝါခံဂၤဒီး ဘၣ်မၤတၢ်နးနးကျံၤကျံၤဒီး လၢဟံၣ်လိာ်သးသီသီခါဒီး ဘၣ်မၤနးနးကျံၤကျံၤဒီး တုၤလၢခဲခါသ့ၣ်ဒီး ဘၣ်မၤနးနးကျံၤကျံၤအဃိန့ၣ်ဒုဒီး ဆိကမိၣ်မ့ၢ်မၤဒီးပကမၤဒ်သိးသိး, မ့ၢ်အိၣ်ဒီးအိၣ်ဒ်သိးသိးယါနီၤ. ဒီးဖဲလီၤဒုဒီး အဝၤန့ၣ်ဒုဟးဃုကၢ်တၢ်မၤလီၤ. လၢတနံၤဂီၢ်တနံၤဂီၢ်န့ၣ် ပှၤဃုကိးမုၢ်နံၤလီၤ တၢ်တဲအပိာ်န့ၣ်ဒု ဃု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 လီၤဒီး အတၢ်န့ၣ်ဒု လဲၤတိၢ်ညီဝဲဒၣ်လၢ သ့ၣ်ခိၣ်တဂၤယံၤနၤ, သ့ၣ်ခိၣ်တဂၤန့ၣ်အီၤဒုဒီး အဝဲဒု သ့ၣ်ခိၣ်လၢလၢဘၣ်ဒီးသူၣ်တဂ့ၤသးတဝါယံၤဘၣ် သ့ၣ်ခိၣ်တဂၤန့ၣ်. ဒီးသ့ၣ်ခိၣ်တဂၤန့ၣ်တခီဒုဒီး အဝဲဒုလိၣ်ဘၣ်ဝဲဒၣ်ပှၤကညီနီၤ လၢတၢ်မၤယိၣ်န့ၣ်. ဒီးလိၣ်ဘၣ်ဝဲဒၣ်ပှၤကညီလီၤဒုဒီး ဖဲလီၤဒုဒီး ပှၤဒီမိၢ်ဝၤခံဂၤန့ၣ်ဒု တဲလိာ်သးလံနၤ, တဲဒၣ်အံၤဒု မုၢ်ပှၢ်ဧၢတဲဝဲ, သ့ၣ်ခိၣ်တဂၤဒု အဝဲလိၣ်ဘၣ်ဒၣ်ပှၤကညီတဲဝဲ, အဃိန့ၣ်ဒုဒီး ပကလဲၤမၤဒီမိၢ်ဝၤခံဂၤလၢာ်လီၤတဲ, ဒီးပကလဲၤတူၢ်ဆါတူၢ်နးပသးဖဲသ့ၣ်ခိၣ်တဂၤအတၢ်မၤလီၢ်တဲ, ပတူၢ်နးတူၢ်ဆါပသးမ့ၢ်အိၣ်ဖဲခံနံၣ်သၢနံၣ်ဒု ဘၣ်သ့ၣ်သ့ၣ်ဒု ပစ့အီၤဒီးကအိၣ်ထီၣ်တဘၣ်နီၤ, ပစ့မ့ၢ်အိၣ်တခီဒုဒီး ပကက့ၤအိၣ်ဂ့ၤလၢပဒူပသဝီလီၤ, ပအိၣ်လၢပှၤထံပှၤကီၢ်တမုာ်ဘၣ်နီၤ. ဒီးဖဲလီၤဒုဒီး အမါဒုကနၣ်ဝဲ ဘၣ်နၢ်ယမုာ် တဘျီဒုဒီး ဖဲလီၤဒုဒီး ဒီမိၢ်ဝၤခံဂၤန့ၣ်ဒု တဲလီၤဝဲသးန့ၣ်နီၤ, တဲဒၣ်အံၤဒုတဲ, မ့ၢ်ကဲန့ၣ်ဒု ပကလဲၤလၢသ့ၣ်ခိၣ်တဂၤန့ၣ်အိၣ်လီၤတဲ, ပလဲၤသ့ၣ်ခိၣ်တဂၤန့ၣ်အိၣ်တဘျီဒုဒီး ဖဲလီၤဒုဒီး ပသံကွၢ်အီၤက့ယါနီၤ, မ့ၢ်လိၣ်ဘၣ်ပှၤကညီန့ၣ် လိၣ်ဘၣ်လီၤတံၢ်လီၤဆဲးယါနၤ. တဘျီဒုဒီး ဖဲလီၤဒုဒီး ဒီမိၢ်ဝၤခံဂၤန့ၣ်ဒု အဝဲလဲၤဝဲဒၣ်လၢသ့ၣ်ခိၣ်တၢ်မၤလီၢ်န့ၣ် လဲၤသ့ၣ်ခိၣ်တၢ်မၤလီၢ်လီၤဒုဒီး အဝဲသံကွၢ်သ့ၣ်ခိၣ်န့ၣ်နီၤ, သံကွၢ်သ့ၣ်ခိၣ်လီၤဒုဒီး ဖဲလီၤ သ့ၣ်ခိၣ်ဒု လၢထံၣ်ဒီးပှၤမၤသီသီခါန့ၣ်ဘၣ်ဒီး အဝဲတၢ်နးဘူးထီၣ်အံၤလီၤ, ဘၣ်ဒီးကွၢ်ပှၤမၤဂ့ၤယံၤလီၤနၤဧၢ သ့ၣ်ခိၣ်တဂၤန့ၣ်ဒု. တဘျီဒုဒီး ဖဲလီၤဒုဒီး အဝဲသံကွၢ်ဒၣ်သ့ၣ်ခိၣ်တဂၤန့ၣ်နီၤ, သံကွၢ်ဒၣ်ဒ်အံၤဒု သ့ၣ်ခိၣ်ဧၢတဲဝဲ, မ့ၢ်ပဟဲအိၣ်ဒီးနၤဒု ပကမၤဘၣ်တၢ်ဖးယံာ်ဖိယါနီၤ, ဘၣ်မနုၤအဃိလဲၣ် ပဒီမိၢ်ဝၤခံဂၤဒုဒီး ပကဟဲတူၢ်နးဟဲတူၢ်ဖှီၣ်သးဖဲဒီး ပကဟဲမၤတၢ်လီၤနၤယါနီၤ. ပှၢ်ဖဲလီၤဒုဒီး သ့ၣ်ခိၣ်တခီဒု အဝဲတဲဝဲန့ၣ် အနီၢ်ကီၢ်ဒု သ့ၣ်ခိၣ်န့ၣ်ဒုဒီး အဝဲလိၣ်ဘၣ်ဒု လိၣ်ဘၣ်ဖဲပှၤမၤတၢ်ဖဲပိာ်ခွါလီၤနီၤ, သနာ်က့န့ၣ်ဒုဒီး ခီဖျိလၢအဝဲကွၢ်ပှၤမၤဂ့ၤအဃိန့ၣ်ဒုဒီး အဝဲတူၢ်လိာ်ဃုာ်လီၤပှၤမၤနီၤ. အနီၢ်ကီၢ်ဒု မ့မ့ၢ်လၢအပျဲၢ်အပိာ်မုၣ်တခီဒုဒီး အဝဲလိၣ်ဘၣ်ဒု လိၣ်ဘၣ်ဝဲယံၤ သနာ်က့ဖဲန့ၣ်ဆၢကတီၢ်ဒုဒီး အဝဲဒု အပိာ်မုၣ်တကပၤ တၢ်မၤလီၢ်တကပၤန့ၣ်ဟီဒုဒီး အပိာ်မုၣ်န့ၣ် အပှဲၤလံအဃိန့ၣ်ဒုဒီး တလိၣ်ဘၣ်ဘၣ်နီၤ. လိၣ်ဘၣ်ဒု လိၣ်ဘၣ်ဒိၣ်လၢအပိာ်ခွါယါနီၤ. ဒီးသနာ်က့ဒီးအကွၢ်ပှၤမၤဂ့ၤအဃိန့ၣ်ဒုဒီး အဝဲဒု ဟံးဝဲပှၤဒီမိၢ်ဝၤခံဂၤလၢာ်လီၤနီၤ. ဒီးဖဲလီၤဒုဒီး အဝဲသ့ၣ်ခိၣ်တဂၤန့ၣ်ဒု အဝဲတဲဒၣ်ပှၤဒီမိၢ်ဝၤခံဂၤန့ၣ် တဲဒၣ်အၢတဲဝဲ, သးတၢ်မၤလီၢ်ဒုတဲ ခဲဒုဒီးသးတူၢ်လိာ်ပှၤကညီလီၤမၢ်နီၤ, လၢပှၤကဟဲမၤတၢ်န့ၣ်တဲ. အဃိန့ၣ်ဒုဒီး သုဟဲမၤသ့လီၤ, သုဟဲအိၣ်ဖဲအီၤဒီး ဟဲအိၣ်သ့လီၤတဲ, သုဘၣ်သးဟးငါအိၣ်ခါလၢအဂၤဒီး ဟးငါအိၣ်သ့လီၤနီၤ. သနာ်က့ဒုဒီး သးဝဲဒၣ်ဒုးသးတ့ထီၣ်ဘၣ်ခးအိၣ်ဒၣ်ဒီဒူၣ်ညါတဲ, ပှၤမၤတၢ်ဖိန့ၣ်အိၣ်ဒီဒူၣ်ညါနီၤ. သနာ်က့န့ၣ်ဒုဒီး သုမ့ၢ်ဘၣ်သးငါအိၣ်ဖဲဖဲတခီဒုဒီး ငါအိၣ်န့ၣ်လီၤမၢ်, ခီဖျိလၢအိၣ်ဘူးဒီးတၢ်ဖံးတၢ်မၤအဃိန့ၣ်ဒု ဒီးဖဲလီၤဒီးမိၢ်ဝၤခံဂၤန့ၣ်ဒု သ့ၣ်ခိၣ်တူၢ်လိာ်အီၤလၢအဃိန့ၣ်ဒုဒီး အဝဲတဲဝဲဒၣ်သ့ၣ်ခိၣ်န့ၣ် တဲဒၣ် မ့ၢ်ယဲသ့ၣ်ခိၣ်တဲ ဂ့ၤလံတဲဝဲ, မ့ၢ်ယဲန့ၣ်ဟီဒုဒီး ပကငါအိၣ်ဖဲန့ၣ်ခါယါနီၤတဲ, ပဟးငါအိၣ်ယံာ်ယံာ်ယီၤဒီး ပဟးငါအိၣ်တမုာ်က့ဘၣ်. ဘၣ်မနုၤအဃိဒီး ပမ့ၢ်ဟးငါအိၣ်ယံာ်ယံာ်ယီၤဒီး ပဘၣ်ဟဲက့ၤယံာ်ယါနီၤ, ဒီးပကငါအိၣ်ဒၣ်ဖဲန့ၣ်ခါအံၤနၤ. တဘျီဒီးဖဲလီၤဒု သ့ၣ်ခိၣ်အီၤဒု ကွဲထီၣ်ဝဲအီၤန့ၣ်နီၤ, သ့ၣ်ခိၣ်ကွဲအီၤလီၤဒုဒီး သ့ၣ်ခိၣ်လဲၤနဲၣ်ပၠးန့ၢ်ဝဲအခါန့ၣ်နီၤ. လဲၤနဲၣ်ပၠးလီၤဒုဒီး ဖဲလီၤဒုဒီး အတၢ်န့ၣ်မုၢ်နံၤမုၢ်သီလၢအဝဲသ့ၣ်ဘၣ်နုာ်လီၤမၤလီၤဒု ဖဲလီၤဒု သ့ၣ်ခိၣ်သနာ်က့တၢ်တဲအီၤက့လီၤနီၤ. အတၢ်တဲအီၤလီၤဒုဒီး ဖဲလီၤဒုဒီး သ့ၣ်အိၣ်ခိးမုၢ်နံၤမုၢ်သီဘၣ်ဝဲဒၣ်လၢ အဝဲကလဲၤနုာ်လီၤဝဲမၤဝဲတၢ်မၤန့ၣ်, ကလဲၤနုာ်လီၤမၤတၢ်မၤလီၤဒု ပှၤတၢ်တဂီၤန့ၣ်ဒု ဒီမိၢ်ဝၤခံဂၤန့ၣ်ဒု သူၣ်ခုသးခုမး, ဘၣ်မနုၤအဃိလဲၣ် ခီဖျိလၢအဝဲန့ၢ်ဝဲတၢ်မၤဂ့ၤဂ့ၤဝါဝါလၢအဃိန့ၣ်ဒုဒီး ဖဲန့ၣ်တဘျီဒုဒီး အဝဲကမၤဘၣ်တၢ်န့ၣ် ပှၤဒီမိၢ်ဝၤခံဂၤန့ၣ်ဒု သူၣ်ဖှံသးဖှံသူၣ်ဟူးသးဝးန့ၣ်နီၤ. ဘၣ်မနုၤအဃိလဲၣ် တၢ်ဒီမိၢ်ဝၤခံဂၤပာ်လီၤသးလၢဒု မၤဟဲမၤတၢ်ဒီး ကျိၣ်မ့ၢ်န့ၢ်စ့မ့ၢ်န့ၢ်ဒုကစူၤဒီးပှၤလီၤ. စူၤလီၤဒုဒီး ကက့ၤအိၣ်က့ၤလၢအဒူသဝီက့လီၤ. အဃိန့ၣ်ဒု အသ့ၣ်အတၢ်တိာ်ပာ်ဒုကလၢပှဲၤထီၣ်လီၤနီၤ. အဃိန့ၣ် အသ့ၣ်သူၣ်ခုသးခုဝဲဂ့ၤမး. တဘျီဒု တၢ်တဂီၤန့ၣ်လီၤဒုဒီး အဝဲလဲၤဝဲဒၣ်တၢ်မၤန့ၣ် ဒီမိၢ်ဝၤခံဂၤန့ၣ် တုၤမ့ၢ်ဝဲလဲၤဝဲဒၣ်တၢ်မၤလီၤဒု ဖဲလီၤဒု အတၢ်န့ၣ် တၢ်တဘျီဒုးလဲၤဝဲညါန့ၣ် မၤတၢ်ဒီးသူၣ်ဖှံသးဖှံမး, အမၤမၤမၤမုၢ်ဟါဒီးဟဲက့ၤ, အိၣ်ခီဒီးလဲၤမၤတၢ်နီၤ, ပှၤမ့မ့ၢ်သ့ၣ်ခိၣ်တခီဒီးအဝဲဒုး ဘၣ်ဒီးခိးဆီကွၢ်ညီ, ပှၤမါလဲၤကိးယလီၤနၤ, တၢ်ဘၣ်မနုၤအဃိလဲၣ် ပှၤမါဒုးဒီး တၢ်တဲအပိၢ်န့ၣ် အညါဒီးတပှၤဒံးက့ဘၣ်, အညါဒီးဘီယလီၤ ဒိတၢ်ဒီးဂ့ၤယလီၤ, ဒီးသ့ၣ်ခိၣ်ထံၣ်အီၤဒီးသ့ၣ်ခိၣ်ကွၢ်အီၤဂ့ၤယလီၤနၤဧၢ, ဒီးဖဲလီၤဒုးဒီးအဝဲခိးဆီကွၢ်အမါယလီၤနၤဧၢ, ဒီးဖဲလီၤဒုး မ့မ့ၢ်ပှၤဝၤဟီဒုးတသ့ၣ်ညါယဘၣ်, ပှၤမါသနာ်က့န့ၣ် တသ့ၣ်ညါယဘၣ်, ဒီးမ့မ့ၢ်လၢပှၤဝၤတခီဒုးလဲၤမၤတၢ်ဒီးတၢ်သ့ၣ်ညါဝဲဒၣ်လၢ တၢ်ဖံးတၢ်မၤဒုးအိၣ်အဃိန့ၣ်ဒုးဒီး ကဖံးကမၤဝဲနီၤ, ကစူးက့လီၤ ဒီမိၢ်အခံဂၤန့ၣ်, အသူၣ်ပူၤသးပူၤန့ၣ် တၢ်တအိၣ်ဝဲဒၣ်နီတမံၤမံၤဧါ, တပာ်သူၣ်ပာ်သးတၢ်နီတမံၤမံၤဧါန့ၣ်, မ့ၢ်သ့ၣ်ခိၣ်ဂ့ၤဧါ သ့ၣ်ခိၣ်အၢဧါဒီးတယာ်ဝဲတဘၣ်ယဘၣ် လဲၤအိၣ်အီၤဒီးသီယဲဒံးက့အဃိန့ၣ်ဒုး ပှၤတဘျီဒုးဒီး အဝဲဒုးဂုာ်ဖံးဂုာ်မၤဂုာ်ကျဲးစၢးတၢ်မၤတပှၢ်ဒ်သိးသ့ၣ်ခိၣ်ကအဲၣ်အီၤန့ၣ်သုနီၤ, ဒီမိၢ်အခံဂၤန့ၣ်ဒုးဂုာ်မၤတပှၢ်လီၤနၤဧၢ, မၤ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 လီၤဒုးအတၢ်န့ၣ်ဒုး ထီၣ်ဘးညီဝဲဒၣ်လၢ 2 လါ 3 လါညါနၤဧၢ, ဒီးတုၤမ့ၢ်တၢ်ထီၣ်ဘး 2 လါ 3 လါတဘျီဒီး ပှၤဖဲလီၤဒုးဒီး သ့ၣ်ခိၣ်ဒီးနးဘူးတဂၤဒုး အဝဲဒုးအတၢ်ဟူးတၢ်ဂဲၤဆီတလဲအီၤလံတဘျီဒုး, တုၤမ့ၢ်လၢအတၢ်ဟူးတၢ်ဂဲၤဆီတလဲအီၤတဘျီဒုး ဖဲလီၤဒုးဒီး တၢ်တဲဝဲဒၣ်ဒုး အဝဲဒုးကွၢ်ဝဲမါဂ့ၤန့ၣ် ဖျါထီၣ်ကဲးကဲးလံ. မ့မ့ၢ်ပှၤဝၤတခီဒုးဒီး အဝဲဒုးဆိကမိၣ် သ့ၣ်ခိၣ်တဂၤအံၤဒုး မ့ၢ်အကွၢ်မါဂ့ၤတခီဧါနၤ, သနာ်က့ဒုးဒီး အဝဲဒုးတပာ်သူၣ်ပာ်သးနီတမံၤမံၤဘၣ်, တၢ်သရၣ်ဒီးပျဲၢ်နီၤ, ကဲဒၣ်အဝဲဟီဒုးကဲသ့ၣ်ခိၣ်ဒီး အဝဲတဂၤဒုးကဲလၢပှၤပျဲၢ်ဒုး အဝဲဟီဒုးဒီးဆိကမိၣ်ပှၤကွၢ်မါတဂ့ၤယဘၣ်န့ၣ်သုနီၤ, တဘျီဒုးဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ဒီးဝဲဒၣ်န့ၣ် အိၣ်ဖံးအိၣ်မၤဒီးဝဲဒၣ်န့ၣ်, မၤမၤမၤလီၤဒုး ပှၤ တဘျီန့ၣ်ဒုး သ့ၣ်ခိၣ်ဒုးအဝဲလဲၤတဲဒၣ်ပှၤဝၤန့ၣ်, တဲဒၣ်အံၤဒုး နဲဒုးတဘျီညါဒုး နကဘၣ်မၤတၢ်အါထီၣ်တကဲးတဲဝဲ, ဘၣ်မနုၤအဃိလဲၣ်န့ၣ်တဲ, တၢ်မၤအီၤဒီးဟဲလီၤအါယံၤတဲဝဲ, တၢ်မၤဟဲလီၤအါအဃိန့ၣ်ဒုး နကဘၣ်လဲၤတၢ်မၤအီၤဒီး ဆိတကဲး နကဘၣ်ဟဲက့ၤတၢ်မၤဒီးနီၢ်ကးတကဲးနီၤ. ဒီးသနာ်က့န့ၣ်ဒုးဒီး မ့မ့ၢ်လၢပှၤမါတခီဒီး အဝဲတဲဝဲဒၣ်, နဲတခီဒုးတဲဝဲ နတလိၣ်ဖံးလိၣ်မၤအါအါဘၣ်တဲဝဲ, ဘၣ်မနုၤအဃိလဲၣ်န့ၣ် နလဲၤမၤတၢ်ဒီး နလဲၤလၢလီၢ်ခံကဲၤခံသနာ်က့န့ၣ်လီၤတဲ, နဟဲက့ၤဒီး ဖဲနဘၣ်သးဟဲက့ၤဆၢကတီၢ်ဒီး နဟဲက့ၤန့ၣ်လီၤမးနီၤ. ပှၤအဝဲတဲအါန့ၣ် လီၤဆီလံနၤ, လီၤဆီလီၤဒီး ဖဲလီၤဒုးဒီး မ့မ့ၢ်လၢ ပှၤဝၤတဂၤတခီဒီး အဝဲကနၣ်ဝဲဒီး အုၣ်ဆိကမိၣ်သ့ၣ်ခိၣ်တဂၤဒီး တဲဒၣ်လီၤတိၢ်လီၤဆီတၢ်လဲၣ်နၤ, ဘၣ်မနုၤအဃိလဲၣ် ယမါဟီဒုးဒီး လၢဘၣ်သးလဲၤဝဲဆၢကတီၢ်လဲၤဝဲသ့, လၢဘၣ်သးဟဲက့ၤဆၢကတီၢ် ဘၣ်သးဟဲက့ၤသ့, မ့မ့ၢ်ယၤတခီဒုးဒီး ယဘၣ်လဲၤလူၢ်ဂီၤဂီၤ ယဘၣ်ဟဲက့ၤလၢတၢ်ဆၢကတီၢ်နီၢ်ကးယလီၤနၤ, ညီနုၢ်န့ၣ်ဒုးဒီး ဖဲမုၢ်ဘၣ်လီၤ 6 နၣ်ရံၣ် 7 နၣ်ရံၣ်ဆၢကတီၢ်ဒုးဒီး အဝဲဟဲက့ၤဝဲန့ၣ်သုနီၤ, တၢ်တဘျီဒုးဒီး သ့ၣ်ခိၣ်မၢဟဲက့ၤက့ၤလၢမုၢ်နၤခီနၣ်ရံၣ် 10 န့ၣ်, လၢမုၢ်ဝါထီၣ် 6 နၣ်ရံၣ်န့ၣ် အဝဲဘၣ်လဲၤလီၤနၤ, ပှၤတဘျီညါန့ၣ်ဒုး အဝဲဆိကမိၣ်ဝဲတဘၣ်ယဘၣ်နၤဧၢ. ဒီးဖဲလီၤဒုး သနာ်က့ဒီး ကဟးဃုမၤတၢ်မၤတခါဃၢဒီး ဃုမၤဝဲဒီး တညီတပှၢ်လၢအဂီၢ်ယဘၣ်, ကဃုတၢ်ဖံးတၢ်မၤတခါခါဒီး ကီကီခဲခဲအဃိန့ၣ်ဒုး ကတူၢ်ဆါသးယါနီၤ ဆိကမိၣ်ဝဲ. သနာ်က့န့ၣ်ဒုးဒီး အဝဲလဲၤမၤဝဲယလီၤနၤ, ဖဲသ့ၣ်ခိၣ်ကတဲအီၤန့ၣ်ဒီး အဝဲကနၣ်ဝဲယလီၤနၤ. တဘျီဒုး လဲၤမၤလဲၤမၤလီၤဒုး ပှၤ အတၢ်န့ၣ်ဒုး ကအိၣ်ထီၣ်ဒီးဖဲတနွံခံနွံန့ၣ်, ကအိၣ်ထီၣ်ဒီးဖဲတနွံခံနွံတဘျီဒုး ပှၤဖဲလီၤဒုးဒီး အတၢ်န့ၣ်ဒုး အမါတခီဒုးဒီး အတၢ်ဒၢညီယလီၤနၤ, တၢ်ဖုဘှါန့ၣ်. တုၤမ့ၢ်လၢအမါဒၢလီၤဒုးဒီး အမါန့ၣ်တဲဝဲအီၤန့ၣ်နီၤ, အမါတဲအီၤ ဖုဘှါဧၢ, သးဝဲဒၣ်ဒုးသးဒၢလံနီၤ, ဘၣ်မနုၤအဃိလဲၣ်န့ၣ် တဘျီညါဒီး ပစူးကျိၣ်စူးစ့ဒီး န့ၢ်ထီၣ်ဝဲတစဲးတမှဲယလံ. သနာ်က့န့ၣ်ဒုးဒီး ပတၢ်မုၢ်လၢ်လၢပှဲၤတထီၣ်ဘးတဝၢ်ဒံးဘၣ်နီၤ, သနာ်က့ခဲခါဒုးဒီး ပဒၢသးဒၢလၢအဃိန့ၣ်ဒုးဒီး မၤတဘၣ်ယဲၢ်ဘၣ်တဲ, ဒီးသနာ်က့ဒီး ပဖိမ့ၢ်အိၣ်ဒီး ပကအိၣ်နၢ်ကၠိဖဲယၤ. ဒီးဖဲလီၤဒုးဒီး အဝၤတခီဒုး အတၢ်တဲအီၤယဲန့ၣ် တလိၣ်ဘၣ်မုၢ်ဘှါ, သနာ်က့ဒုးဒီး သးလိၣ်ဘၣ်သးဖိဒုးဖးယံာ်လံနီၤ, ခီဖျိလၢ တၢ်ဖံးအီၣ်မၤအီၣ်စ့တဘျ့ဘၣ်အဃိန့ၣ်ဒုးဒီး ခဲခါဒီး ဖံးအီၣ်မၤအီၣ်ဒီး ကိးညါထီၣ်တစဲးလံအဃိန့ၣ်ဒီး မ့ၢ်ဒၢဒီးဒၢဒၣ်ဝဲယါတဲဝဲ, ပဖိမ့ၢ်အိၣ်တဂၤဒီး တဲကကိးညါလီၤဝဲတစဲးဧါတဲ, လီၤဒုးဒီး ဖံးဖိဃီဖိတၢ်သူၣ်ဖှံသးဖှံအီၤဒီး ကအိၣ်အါထီၣ်က့ၤနီၤ. ပှၤတဲဒၣ်အမါလၢမုာ်ယလီၤဝဲညါက့ၤ, တဘျီဒုးဖဲလီၤဒုးဒီး မ့မ့ၢ်အမါတခီဒုး ဒ်အဝဲညီနုၢ်အသိး သ့ၣ်ခိၣ်ဟဲတဲအီၤဒ်လဲၣ်ဂ့ၤဒ်လဲၣ်ဂ့ၤ သနာ်က့န့ၣ်ဒုး အဝဲညီနုၢ်အသိးန့ၣ်ဒုးဒီး လၢပှၤလဲၤတၢ်မၤဆၢကတီၢ်န့ၣ်ဒုးဒီး အဝဲလဲၤက့ၤလီၤနီၤ. လၢပှၤဟဲက့ၤဆၢကတီၢ်ဒီး ညီနုၢ်အသိးန့ၣ် ပှၤဟဲက့ၤဒီး အဝဲဟဲက့ၤလီၤ. သနာ်က့ဒီး အဝၤဒုးဟဲက့ၤတၢ်မၤလၢအလီၢ်ခံလံနီၤ တဘျီန့ၣ်ဒုး ဒီးဖဲလီၤဒုးဒီး အတၢ်န့ၣ်ဒုး အိၣ်ထီၣ်ဝဲဒၣ်ယံာ်ထီၣ်ယံာ်ထီၣ် အမါန့ၣ်ဒုး ဒၢထီၣ်ဝဲဒၣ် အလါန့ၣ်အါထီၣ်အါထီၣ်ကီးန့ၣ်ဒီး ဖဲ 3 လါ 4 လါန့ၣ်နၤဧၢ, တဘျီန့ၣ်ဒီး ဖဲလီၤဒုး အဝၤန့ၣ်လဲၤတၢ်မၤန့ၣ် အဝၤလဲၤတၢ်မၤလီၤဒုးဒီး အဝဲဒုးတအဲၣ်မၢဝဲဒၣ်အမါလဲၤဒီးတၢ်မၤယဲဘၣ်. အမါဒုးတၢ်ဒၢန့ၢ် 3 လါ 4 လါလၢအဃိန့ၣ်ဒုးဒီး လၢအဂီၢ်ဒီးကနၣ်ယဲနီၤ. တဘျီဒုးဒီး အဝဲတဲဒၣ်အမါန့ၣ် တဲဒၣ်မုၢ်ပှၢ်တဲ ဒီးမ့ၢ်ကဲန့ၣ်အီၤဒုး နထွဲးထီၣ်အိၣ်ဘှံးမးတဲ, သးကမၤဂ့ၤတဂၤကဲလီၤတဲဝဲ. ဘၣ်မနုၤအဃိလဲၣ်န့ၣ် နဒၢနးထီၣ်ယံၤတဲဝဲ. ပှၢ်ဖဲလီၤဒုးဒီး အမါတခီဒီး အတၢ်တဲဝဲန့ၣ် အါတဲတလိၣ်ဘၣ်တဲဖုဘှၢ်တဲ ဒီးသးမၤကဲဒံးတဲ ခဲခါသးလဲၤကဲဒံးအဃိန့ၣ် သးကမၤဆိကဲးဖိကဲးဖိယါနီၤ. ဒီးဖဲလီၤဒုးဒီး အဝဲတဲအမါဒီး အမါဒုးဒီး တကနၣ်ယဲဘၣ်. တၢ်ဘၣ်မနုၤအဃိလဲၣ် ဒီမါဝၤခံဂၤန့ၣ်ဒုးဒီး အဝဲဂုာ်ကျဲးစၢးဖံးတၢ်မၤတၢ်တပှၢ်လီၤနီၤ. ဒီးဖဲလီၤဒုးဒီး အမါဒုးတကဲဖဲကဲဒီး အဝဲလဲၤဝဲယဲလီၤနီၤ. ဒ်ညီနုၢ်ပှၤမၤတၢ်ဖိလဲၤအသိးန့ၣ်ဒုးဒီး အဝဲလဲၤယဲလီၤ. ဒ်ပှၤဟဲက့ၤအသိးန့ၣ်ဒုး အဝဲဟဲက့ၤနီၤ. ဒီးဖဲလီၤဒုးဒီး တၢ်တဲဝဲဒုး ဘၣ်ဒီးသ့ၣ်ခိၣ်တဂၤန့ၣ်ဒုး အတၢ်ဆီကွၢ်မးမးလီၤနီၤ. အသ့ၣ်ခိၣ်တဂၤဆီကွၢ်လီၤဒုးဒီး ဖဲလီၤဒုးဒီး အဝဲဒုးတသ့ၣ်ညါဝဲဘၣ်. တဘျီဒုးဒီး တၢ်တဂီၤန့ၣ်ဒုးဒီး အသ့ၣ်ခိၣ်န့ၣ်လဲၤဝဲဒၣ်လၢတၢ်မၤလီၢ်န့ၣ် လဲၤဝဲတၢ်မၤလီၢ်လီၤဒုးဒီး ဖဲလီၤဒုးဒီး အပျဲၢ်အီၤဒီး အါအါဂီၢ်ဂီၢ်ဒီး အပျဲၢ်အါဒံအါဂၤလီၤဒုးဒီး အပျဲၢ်အီၤဒုးတဲဝဲန့ၣ် တဲအၢတဲ မၤ တၢ်မုၣ်တဂၤန့ၣ်ဒုး အဒၢလံမးနီၤ. ဒီးဖဲလီၤဒုး အသ့ၣ်ခိၣ်န့ၣ် နၢ်ဟူတပျၢ်ဝဲအံၤလီၤနီၤ. တုၤမ့ၢ်လၢအသ့ၣ်ခိၣ်နၢ်ဟူတပျၢ်လီၤဒုး ပှၢ်ဖဲလီၤဒုးဒီး ဘၣ်ဒီး တၢ်တဲတၢ်ပိၢ်န့ၣ် အသ့ၣ်ခိၣ်တၢ်ကွၢ်ဂ့ၤပှၤမါအဲၣ် ကွၢ်ဂ့ၤပှၤမါလီၤဒုးဒီး ဘၣ်ဒီး အဝဲသူၣ်တမုာ်သးတမုာ်ယဲဘၣ်နီၤ. တဘျီဒုးဒီး ဖဲလီၤဒုးဒီး ပှၤတဲအါလီၤဒုးဒီး အဝဲနၢ်ဟူတပျၢ်လီၤဒုးဒီး တၢ်တဂီၤန့ၣ် အဝဲဟဲက့ၤဝဲဒၣ်လၢအဟံၣ်ယဲလီၤ သ့ၣ်ခိၣ်တဂၤန့ၣ် ဟဲက့ၤလီၤဒုးဒီး ဖဲလီၤဒုးဒီး မၤလီၤလၢခံတဂီၤလီၤဒုး အဝဲလဲၤတဲဝဲဒၣ်ပှၤမါန့ၣ် တဲဒၣ် နဲဒၣ်ဒုးတဲ အိၣ်လီၤနဟုနသးလံနီၤ နဒၢအဃိန့ၣ်ဒုးဒီး တလိၣ်ဖံးတၢ်မၤတၢ်အါလီၤဘၣ်တဲ မၤတၢ်ဖဲနဝၤတဂၤန့ၣ်ကဲလီၤတဲဝဲ ဒီးနလဲၤမ့ၢ်မုာ်နလဲၤ နလဲၤမ့ၢ်တမုာ်ဘၣ်န့ၣ် နအိၣ်လၢနဟံၣ်သ့လီၤမးနီၤ. ဒီးဖဲလီၤဒုးဒီး မ့မ့ၢ်လၢပှၤမါတဂၤန့ၣ်တခီဒုးဒီး အဝဲဒုး အသ့ၣ်ခိၣ်ဟဲတဲအီၤဒ်လဲၣ်ဂ့ၤဒ်လဲၣ်ဂ့ၤဒုးဒီး အဝဲဂုာ်ကျဲးစၢးလဲၤတၢ်မၤနီၤ. ဂုာ်ကျဲးစၢးလဲၤတၢ်မၤ ပှၢ်ဖဲလီၤဒုးဒီး မၤလၢခံတဂီၤလီၤဒုးဒီး အတၢ်န့ၣ်ဒုး အတၢ်န့ၣ်ဂ့ၤထၢၣ်ဝဲလဲၤဝဲတၢ်မၤတကဲအီၤယဲဘၣ်နီၤ. တၢ်ဒၢထီၣ်ဒၢထီၣ်သီသီယဲဒီး ဘၣ်ဖဲ 3 လါ 4 လါလီၤဒုးဒီး ကနၣ်ယဲနီၤ. တဘျီဒုးဒီး ဖဲလီၤတၢ်တဂီၤန့ၣ်ဒုး တလဲၤဘၣ်လီၤဒုးဒီး အဝဲဆိကမိၣ်ကအိၣ်ဘှံးအိၣ်သါလၢဟံၣ်ယါနီၤ. ကအိၣ်ဘှံးအိၣ်သါလၢအခါန့ၣ် တဘျီဒုးဒီး ဖဲလီၤဒုးဘၣ်ဒီးသ့ၣ်ခိၣ်န့ၣ် လဲၤရီဝဲတၢ်လၢတၢ်မၤလီၢ်အသးနီၤ. တထံၣ်ဝဲတၢ်မုၣ်တဂၤန့ၣ်ဘၣ်လီၤဒုးဒီး အဝဲဟဲက့ၤလီၤဒုးဒီး အဝဲလဲၤဝဲဒၣ်လၢ တၢ်ပိာ်မုၣ်အန့ၣ်ခါန့ၣ် လဲၤဝဲဒၣ်လၢပှၤမါခါန့ၣ်နီၤ. လဲၤဝဲလီၤဒုးဒီး တၢ်တဲအပိၢ်န့ၣ်ဒီး မုၢ်ဘၣ်လီၤထီၣ်က့လံနီၤ. ဒီးဒုးဖဲလီၤဒုး အဝဲလဲၤဝဲဒၣ်လၢပှၤခါလီၤဒုးဒီး တၢ်ခါသီဒုး ကအိၣ်လၢအအိၣ်ခဲလၢာ်လီၤအသးနီၤ. ဒီးဖဲလီၤဒုးဒီး အဝဲလဲၤအီၣ်လီၤဒုးဒီး အဝဲလဲၤကွၢ်ထံၣ်ဝဲဒၣ်ပှၤမါန့ၣ် ထံၣ်ဝဲပှၤမါဒုးအိၣ်ဝဲတဂၤန့ၣ်နီၤ. ဒီးထံၣ်ဝဲပှၤမါအိၣ်တဂၤလီၤဒုးဒီး ဖဲလီၤဒုးဒီး ပှၤမါဒုးသံကွၢ်န့ၣ် အတၢ်တဲအီၤသ့ၣ်ခိၣ်ဒီး နဟဲမၤမနုၤလဲၣ်နီၤ. တဘျီဒုးဒီး အဝဲတဲဒၣ်သးဟဲလၢနအိၣ်တဲဝဲ သးအဲၣ်နၤနီၤ သးစဲးနၤတဲဝဲ အဃိန့ၣ်ဒုးဒီး သးကဟံးလီၤနၤနီၤ. ပှၢ်လၢန့ၣ်တဂၤဟီဒုးဒီး သ့ၣ်ခိၣ်တဂၤတဲတၢ်ရၤလၢ သ့ၣ်ခိၣ်တဂၤအံၤတဲတၢ်လီၤဆီဒၣ်လၢ အဝဲပျံၤဝဲဒၣ်သ့ၣ်ခိၣ်န့ၣ် ပျံၤဝဲဒၣ်သ့ၣ်ခိၣ်လီၤဒုးဒီး ဖဲလီၤဒုးဒီး အဝဲဒုးကစံၣ်ပျဲၤသး ကစံၣ်ပူၤဖျဲးသး ကစံၣ်ထီၣ်က့ၤတၢ်ချၢန့ၣ်သုနီၤ. သနာ်က့သ့ၣ်ခိၣ်တဂၤန့ၣ် တၢ်ပ့ၤတံၢ်ဂၤကြၢးဒီး ပ့ၤတံၢ်ဂၤကြၢးလီၤဒုးဒီး ဖဲလီၤဒုးဒီး အဝဲဟီဒုး စံၣ်ဝဲန့ၢ်ဝဲလီၤ. စံၣ်ဝဲန့ၢ်အါလီၤဒီး ဖဲလီၤသ့ၣ်ခိၣ်န့ၣ် ဖီၣ်န့ၢ်ဆူၣ်အီၤက့နီၤ. တုၤမ့ၢ်သ့ၣ်ခိၣ်ဖီၣ်န့ၢ်ဆူၣ်လီၤဒုး အဝဲဒုး ဒီးအဝဲပျံၤသ့ၣ်ခိၣ်ယဲ လီၤပျံၤသ့ၣ်ခိၣ်လီၤဒုးဒီး အဝဲတငီၢ်ဝဲသ့ၣ်ခိၣ်ယဲန့ၣ်နီၤ. သနာ်က့အီၤဒီးသ့ၣ်ခိၣ်အီၤဒီးအဂံၢ်ဆူၣ်ယၤသု တဘျီဒီးသ့ၣ်ခိၣ်န့ၣ် ကဖီၣ်န့ၢ်ဆူၣ်အီၤဒီး အဝဲဒုးတအဲၣ်ဘၣ်လီၤ သ့ၣ်ခိၣ်န့ၣ်ထိဝဲဒၣ်ဟၢဖၢန့ၣ်နီၤ. တုၤမ့ၢ်သ့ၣ်ခိၣ်ထိဝဲဟၢဖၢလီၤဒုးဒီး အဖိန့ၣ်ဒုး ဘၣ်ဒီးလီၤတဲာ်ယဲလီၤနီၤ. တဘျီဒုးသူၣ်လီၤလီၤဒုး ပှၢ်ဖဲလီၤဒုး သ့ၣ်ခိၣ်န့ၣ်ဒုး အဝဲကဲသံဝဲဒၣ် ပှၤမါကီၢ်န့ၣ်နီၤ. တုၤမ့ၢ်သ့ၣ်ခိၣ်ကဲသံပှၤမါကီၢ်လီၤဒုး ပှၢ် တၢ်တနံၤန့ၣ် တၢ်ဘိးထီၣ်လၢတၢ်ဖံးတၢ်မၤဒီးကပျၢ်ကဲကဲလံနီၤ. ဒီးဖဲန့ၣ်ဆၢကတီၢ်ဒီး အဝၤတဂၤန့ၣ်ဒုး ပှၢ် အဝဲမၤတၢ်န့ၣ် သူၣ်ဃၢသးဃၢမး, သ သူၣ်ဃၢသးဃၢသနာ်က့န့ၣ်ဒုဒီး ခီဖျိတၢ်မၤတဝံၤဒံးဘၣ်အဃိန့ၣ်ဒု အဝဲဟဲက့ၤဝဲလၢအခါတသ့တယဲၢ်ဘၣ်. ပှၤဝဲအိၣ်ခိးဝဲဒၣ်တၢ်ဆၢကတီၢ်နၣ်ရံၣ်ကဘၣ်အဂီၢ်န့ၣ်, ပှၤသူၣ်တမုာ်သးတမုာ်ဘၣ် သူၣ်န့ၣ်အိၣ်ဃၢယုၢ်နၤ သူၣ်တဖှံသးတဖှံဒ်သိးလၢညါအသိးဘၣ်နီၤ. တုၤမ့ၢ်လၢအဝဲနၣ်ရံၣ်ဘၣ်လီၤဒီး အဝဲဟဲက့ၤဝဲဒၣ်န့ၣ်, ဟဲက့ၤလီၤဒီး အဝဲဟဲက့ၤအိးထီၣ်ဝဲဒၣ်ကြဲးန့ၣ်နီၤ. ဟဲက့ၤအိးထီၣ်ဝဲကြဲးလီၤဒီး အဝဲထံၣ်ဝဲဒၣ်လၢအမါန့ၣ်သွံၣ်လီၤလီၤဒီး အမါန့ၣ်ဒု အတၢ်သံလံနီၤ. ပှၤတဘျီဒီး အဝဲကိးဝဲဒၣ် ဖဲပှၤခးကပိာ်ကပၤန့ၣ်နၤဧၢ, ကိးလီၤဒီး အတကိးဖဲခးကပိာ်ကပၤတၢ် ပှၤမၤတၢ်ဖိဒီဒူၣ်ဒီး တဘျီဒီး ပှၤဟဲဃီၤဝဲဒၣ်လၢအအိၣ်န့ၣ်နီၤ. ပှၤဟဲဃီၤလီၤဒီး ပှၤထံၣ်ဝဲဒၣ်လၢအမါတဂၤဒီးသံလီၤဒီး ပှၤတဘျီဒီး ပှၤပျံၤတၢ်လၢပှၤခးကပိာ်ကပၤလီၤန့ၣ်ဒု, မ့မ့ၢ်လၢအီၤတဂၤဒီး အဝဲဒုးဟီၣ်မးန့ၣ် ဟီၣ်ဟ့သးနီၤ ဖိးဃဲလီၤအမါန့ၣ်ဒု, ပှၤဘျီန့ၣ်ဒု ဆိကမိၣ်ဝဲဒၣ်တဘျီဒီး အတၢ်မုၢ်လၢ်သ့ၣ်တဖၣ်ဒုးဟးဂီၤလၢာ်လံနီၤ. တဘျီဒီး ဖဲလီၤဒုဒီး အဝဲသံကွၢ်ဝဲဒၣ်ပှၤခးကပိာ်ကပၤန့ၣ်, တၢ်ပှၤခးကပိာ်ကပၤလီၤန့ၣ်ဟီဒုး ဟဲက့ၤဆိ ဟဲက့ၤနီၤကၠးအိၣ်ယလီၤနီၤ. တဘျီဒီး အဝဲသံကွၢ်လီၤဒုဒီး ပှၤအိၣ်ဝဲတဂၤယ့ၣ်နၤ, ပှၤတဂၤန့ၣ်ဒုး အတၢ်တဲဝဲအီၤန့ၣ်နီၤ, ပှၤတဲအီၤ ဖဲသးဟဲက့ၤဆၢကတီၢ်န့ၣ်ဒုဒီး သးထံၣ်ဝဲဒၣ်သ့ၣ်ခိၣ်အက့ၤနီၤ, သ့ၣ်ခိၣ်န့ၣ် အက့ၤဃီၤဝဲဒၣ်န့ၣ်သုနီၤ, သနာ်က့ဒုး အဝဲဟဲဖဲလဲၣ်ဟဲဖဲလဲၣ်ဒီး ပတသ့ၣ်ညါဘၣ်နီၤ. ပှၤတဘျီန့ၣ်ဒီး ဖဲလီၤဒုဒီး အဝဲဒုး တယာ်ဝဲဘၣ်ယလံနၤ, ဆိကမိၣ်ဝဲအံၤဒုး သ့ၣ်ခိၣ်တဂၤဒုး ကဟဲမၤသံအမါလီၤဝဲဒုး, တဘျီဒုး အဝဲသူၣ်တမုာ်သးတမုာ်ယဲၢ်ဘၣ်နီၤ. တဘျီဒုး ဖဲလီၤဒုး အဝဲဟံးထီၣ်ဝဲဒၣ်အဒီန့ၣ်, ဟံးထီၣ်လီၤဒုဒီး ဖဲလီၤဒုး အဝဲကလဲၤမၤသံဝဲသ့ၣ်ခိၣ်န့ၣ်, ဖဲလီၤဒုဒီး ပှၤထံၣ်လီၤဒုး ပှၤကြီယဲၢ်နီၤ, ပှၤကြီသနာ်က့န့ၣ်ဒုး တၢ်နသးပှံၢ်ထီၣ်ဒၣ်စဲး, သးပှံၢ်ထီၣ်စ့လီၤဒုဒီး ဖဲလီၤဒုဒီး တၢ်တဲတၢ်ပိၢ်န့ၣ်ဒုး ပှၤတဲအီၤပှၤကြီဖဲလဲၣ်ကကြီတန့ၢ်ယဲၢ်ဘၣ်နီၤ. တဘျီဒုဒီး ဖဲလီၤဒုဒီး အဝဲထွဲလီၤဝဲဒၣ်န့ၣ်, ထွဲလီၤလီၤဒုဒီး အဝဲလဲၤဝဲဒၣ်န့ၣ်, အဝဲလဲၤလူၤဝဲဒၣ်သ့ၣ်ခိၣ်န့ၣ်နီၤ, လဲၤလူၤလီၤဒီးသ့ၣ်ခိၣ်ဒီးတၢ်တဲ ဟီဒီးသ့ၣ်ခိၣ်ကၠီၤဝဲဒၣ်လီၤကျိဒီး သ့ၣ်ခိၣ်ကၠီၤလီၤကျိလီၤဒုး ဖဲလီၤဒုဒီး အဝဲအီၤဒီး တုၤမ့ၢ်လၢသ့ၣ်ခိၣ်န့ၣ် ထံၣ်ဝဲဒၣ်ဝ့ၢ်ဝါဝါတဂၤ ကလဲၤလူၤမၤသံအီၤလီၤဒုဒီး ဖဲလီၤဒုဒီး အဝဲခးသံလိာ်ဝဲဒၣ်န့ၣ်, ခးသံလီၤဒုဒီး ပှၤမၤဒီးမၤသံပှၤဝါဒီးမၤသံလီၤဒုဒီး သံဝဲဒီမါဝၤခံဂၤလၢာ်န့ၣ်နၤဧၢ. တုၤမ့ၢ်လၢပှၤဒီမါဝၤခံဂၤန့ၣ် သံဘျီဒီး ပှၤဖျါဒီး အဝဲတဲလီၤဝဲဒၣ် အပျဲၢ်သ့ၣ်တဖၣ်န့ၣ်နၤ, ပှၤမၤတၢ်ဖဲတၢ်မၤယိၣ်သ့ၣ်တဖၣ်န့ၣ်, တဲဒၣ်အံၤဒုး တလိၣ်တဲပျးန့ၢ်ပှၤဘၣ်မူဘၣ်ဒါနီတဂၤဂၤတဂ့ၤနီၤ, တဲဝဲသုတဲမ့ၢ်ဘူၣ်တဲတဲဝဲ, သးကမၤသံသုခဲလၢာ်လီၤ. ပှၤသ့ၣ်ခိၣ်တဂၤန့ၣ်မုာ်တၢ်လၢ်အံၤ, တဘျီဒုဒီး ဖဲလီၤဒုဒီး ပှၤတဲဘူၣ်ဝဲလဲၣ်နၤ, တဘျီဒုဒီး အဝဲခူၣ်လီၤဘၣ်ဘၢက့ၤဝဲဒၣ်ပှၤဒီမါဝၤခံဂၤန့ၣ် လၢပှၤသ့ၣ်ညါဘၣ်အလီၢ်န့ၣ်သုနီၤ, တကးဒံးဘၣ်န့ၣ် တပှၤဘၣ်မူဘၣ်ဒါဒီးတသ့ၣ်ညါယဘၣ်. တဘျီဒုဒီး တုၤမ့ၢ်လၢအဝဲခူၣ်လီၤဘၣ်ဘၢဝဲဝံၤ တမၤဘူၣ်မၤဘါဝဲတနဲၣ်ဝဲပိာ်ကျဲဘၣ်အဃိန့ၣ်ဒုဒီး အတၢ်တလဲၤတသ့က့ၤတသ့ယဘၣ်သုနီၤ, တကးဒံးဘၣ်န့ၣ်ဒုး ပှၤမၤဒုဒီးတၢ် အဝဲဒၢပၠးယဲၢ်ဖဲန့ၣ်လီၤဒုး ခီဖျိဒၢပၠးသံပၠး တၢ်မၤသံပၠးလၢအဒၢအဃိန့ၣ်ဒုဒီး အဝဲဒုး ကအၢဒိၣ်တစဲးနီၤ. ဒီးဖဲလီၤဒုဒီး တုၤမ့ၢ်လၢ အဝဲမၤဝဲဒၣ်ဒ်န့ၣ်ဝံၤလီၤဒုး ပှၤအိၣ်တ့ၢ်က့ၤလၢပှၤမၤတၢ်ဖိလၢခံသ့ၣ်တဖၣ်ဒီး တဘျီဒုဒီး အဝဲလဲၤဝဲဒၣ်တၢ်မၤလီၢ်န့ၣ်လီၤ. အိၣ်တ့ၢ်ဒီးလဲၤဝဲတၢ်မၤလီၢ်လီၤဒုဒီး အတၢ်န့ၣ်ဒုး လဲၤမ့ၢ်တုၤတၢ်မၤလီၢ်န့ၣ်ဒုဒီး အဝဲ ဒ်သိးအဝဲထံၣ်တမှံၤဝဲဒၣ်ပှၤဒီမါဝၤခံဂၤန့ၣ် ထံၣ်ဝဲဒ်သိးအဒုကလၤန့ၣ်သုနီၤ. တၢ်ဘၣ်မနုၤအဃိလဲၣ် ပှၤလဲၤဖံးလဲၤမၤဒီး ပှၤလဲၤလၢ ဂီၤဂီၤယဲၢ်ဒီး ပှၤလဲၤဃုနၣ်ရံၣ်ဆၢကတီၢ်လီၤဒုဒီး ပှၤလဲၤမ့ၢ်တုၤန့ၣ်ဒုဒီး ပှၤထံၣ်ဝဲဒီမါဝၤခံဂၤန့ၣ်နီၤ. တုၤမ့ၢ်ဒီးလၢပှၤဟဲက့ၤဒီးဆၢကတီၢ်လီၤဒုဒီး ပှၤဟဲက့ၤလၢကျဲန့ၣ်ဒုဒီး ပှၤထံၣ်ဒ်သိးလၢ ပှၤမဲာ်ညါန့ၣ်ဒုဒီး အဝဲပှၤဒီမါဝၤခံဂၤန့ၣ် က့ၤဝဲဒၣ်လၢပှၤမဲာ်ညါ ဖျါကဒုကဒုယါန့ၣ် တကးဒံးဘၣ်န့ၣ် ပှၤဟဲက့ၤတုၤဒီးလၢပှၤခါန့ၣ် မ့ၢ်ဘၣ်ဒီးလၢ ဖးဖီမုၢ်တကွၢ်မုၢ်န့ၣ်ဒုဒီး ပှၤနၢ်ဟူဝဲဖဲအခါန့ၣ်ဒု ပှၤတဲတၢ်သီၣ်ဒီမါဝၤခံဂၤန့ၣ် တဲတၢ်သီၣ်န့ၣ်နူန့ၣ်နူနီၤ. တကးဒံးဘၣ်န့ၣ်ဒုဒီး ပှၤဖိသၣ်ဒီးဟီၣ်သီၣ်ဖဲလီၤဒုဒီး ပှၤ အတၢ်န့ၣ်ဒီးအခါတခါန့ၣ်ဒုဒီး ပှၤလဲၤအိၣ်တဘူၣ်ဝဲနီတဂၤဂၤဘၣ် ခီဖျိလၢတၢ်လီၤတၢ်န့ၣ်သုနီၤ. ပှၤဒီမါဝၤခံဂၤန့ၣ် ဟဲက့ၤလီၤတၢ်အဃိန့ၣ်ဒု ဒီးဖဲလီၤဒုဒီး ပှၤအိၣ်ဖဲ ပှၤမၤတၢ်ဖိဖဲတၢ်ကပိာ်တၢ်ကပၤဖဲငါအိၣ်ခါဖဲသ့ၣ်ခါသ့ၣ်တဖၣ်န့ၣ်ဒုဒီး မုၢ်နၤမုၢ်နၤဒုမံတဘူၣ်ဘၣ်. ခီဖျိမုၢ်နၤမုၢ်နၤန့ၣ်ဒုဒီး အဝဲနၢ်ဟူဝဲဒၣ်ပှၤဟးသီၣ်လၢ ခါမဲာ်ညါသ့ၣ်မနုၤနီၤ ပှၤဟးဒီးတကးဒံးဘၣ်န့ၣ် ပှၤဖိသၣ်ဟီၣ်သီၣ်ဝဲန့ၣ် ဒီးဖဲလီၤဒုဒီး ပှၤတဲဒၣ် ပှၤမ့ၢ်ဟဲဆီကွၢ် ပှၤမ့ၢ်ဟဲ ဂဲၤထၢၣ်ကွၢ်န့ၣ်နီၤ. ဒ်သိးပှၤထံၣ်ပှၤဒီမါဝၤခံဂၤန့ၣ် ဟးဝဲဒၣ်န့ၣ်လၢနီၤ. ပှၢ်ဖဲလီၤဒုဒီး ပှၤအိၣ်ဒီးပှၤအိၣ်တဘူၣ်ယဘၣ်နၤ, ပှၤအိၣ်တဘူၣ်ဘၣ်တကးဒံးဘၣ်န့ၣ်ဒီး လၢတၢ်ဖံးလီၢ်တၢ်မၤလီၢ်ဒီး လၢတၢ်ဖုဘှၣ်သ့ၣ်ခိၣ်တဂၤန့ၣ် အတၢ်မၤလီၢ်တခီဒုဒီး ပှၤထံၣ်ဝဲဒၣ်ဒီး ပှၤမ့ၢ်လဲၤဒီး ပှၤထံၣ်ဝဲဒၣ်ဒီမါဝၤခံဂၤန့ၣ် ဟးန့ၣ်သုနီၤ. ပှၢ်ဖဲလီၤဒုဒီး အတၢ်န့ၣ်ဒု ယံာ်ထီၣ်ယံာ်လီၤဒီး ပှၤတၢ်မၤဖိသ့ၣ်တဖၣ်န့ၣ်ဒု တဲလီၤဝဲသးလံ တဲဒၣ်အံၤဒုတဲ ပှၤ ဘၣ်ဒီးတၢ်မၤလီၢ်တဖျၢၣ်ဒုတဲ ပအိၣ်တဘူၣ်လၢၤဘၣ်တဲ. ဘၣ်မနုၤအဃိလဲၣ်န့ၣ် ခီဖျိပှၤဒီမါဝၤခံဂၤဒု တလဲၤတက့ၤနီတကၠိၣ်ကၠိၣ်ဘၣ်တဲဝဲ. ဘၣ်သ့ၣ်ဒု ကအိၣ်ဖဲဖဲတၢ်မၤလီၢ်တဖျၢၣ်အံၤလီၤတဲ. ဒီးပမ့ၢ်ဟဲက့ၤဒီးပနၢ်ဟူနီၤ, ပနၢ်ဟူအဟီၣ်, ပမ့ၢ်တနၢ်ဟူအဟီၣ်ဘၣ်ဒီး ပထံၣ်ဒ်သိးအဝဲကဒုကလၤဖျါဟးလၢပမဲာ်ညါနီၤ. အဃိန့ၣ်ဒီး ပလဲၤတၢ်ဖံးလီၢ်တၢ်မၤလီၢ်သ့ၣ်မနုၤဒီး ဒ်သိးပှၤကအုကညီၤဒီးသီနီၤ. ပှၢ်ဖဲလီၤဒုဒီး မ့မ့ၢ်လၢ ပှၤအဒံအဂၤတခီဒီး အဝဲတဲလီၤဝဲသးလီၤဒုဒီး အဝဲတဲအံၤဒု ပကဟးဃုမၤတၢ်မၤလၢခါဃၢၤလီၤနီၤ. ပအိၣ်ဖဲဖဲဒု ပအိၣ်တဘူၣ်လၢၤဘၣ်နီၤ. ပှၢ်ဖဲလီၤဒုဒီး တၢ်အါတက့ၢ်လၢလၢပှၤထံၣ်ဝဲသ့ၣ်ဟးထီၣ်ဟးလီၤ ပှၤဒီမါဝၤခံဂၤန့ၣ်, ဒီးတကးဒံးဘၣ်န့ၣ်ဒု ပှၤနၢ်ဟူဝဲဒၣ်လၢအကအုကညီၤမးမးနီၤ. ဒီးဖဲလီၤဒုဒီး ပှၤဖိသၣ်ဒီးဟီၣ်သီၣ်ဝဲဒၣ်ထီဘိအဃိန့ၣ်ဒုဒီး ပှၤအိၣ်တဘူၣ်လၢၤဘၣ်. တဘျီဒုဒီး ပှၤတၢ်မၤလီၢ်ဖိသ့ၣ်တဖၣ်န့ၣ်ဒု တဲလီၤဝဲသးဝံၤလီၤဒုဒီး အဝဲလဲၤဃ့ဟးထီၣ်ဝဲဒၣ်န့ၣ်, ပှၤဃုယဲနၤဘၣ်ဒီးတၢ်တဲအပိၢ်န့ၣ်ဒု လဲၤဃ့ဟးထီၣ်ဝဲလီၤဒုဒီး ဖဲလီၤဒုဒီး မ့မ့ၢ်အသ့ၣ်ခိၣ်ဒီးဖုးဘၣ်သးယဲလီၤ. ဘၣ်မနုၤအဃိလဲၣ်န့ၣ် တၢ်မၤလီၢ်ဖိကျါန့ၣ် ဟဲဃ့ဟးထီၣ်မးတဘျီန့ၣ် လွံၢ်ဂၤယဲၢ်ဂၤဃုဂၤနွံဂၤမးမးဒီးနၤ. တဘျီဒုဒီး အသ့ၣ်ခိၣ်န့ၣ်သံကွၢ်လံနီၤ. အသ့ၣ်ခိၣ်တဲအီၤ ဘၣ်မနုၤအဃိလၢသုဘၣ်ဃ့ဟးထီၣ်လဲၣ်နီၤ, သုမၤတမုာ်ဘၣ်ဟီဧါနၤ. တဘျီဒုဒီး အဝဲတဲဝဲဒၣ်န့ၣ် တဲဒၣ်ပမၤမုာ်တဲဝဲ, ခီဖျိလၢလၢပလဲၤဖံးလဲၤမၤတၢ်ဒီး ပဟဲက့ၤပထံၣ်ဝဲပှၤဒီမါဝၤခံဂၤအံၤနီၤ, တကးဒံးဘၣ်န့ၣ်ဒု ထီဘိန့ၣ်ဒုဒီး တၢ်ကအုသီၣ်တၢ်ဟီၣ်သီၣ်လီၤဒုဒီး တၢ်သီၣ်ဝဲဒၣ်လၢလၢအခါဝဲအဃိန့ၣ်ဒုဒီး ပအိၣ်တဘူၣ်ယဲဘၣ်, ပမံအီၤဒီးပမံတဘူၣ်ယဲဘၣ်နီၤ. တဘျီဒုဒီး အသ့ၣ်ခိၣ်ဒီးသ့ၣ်ညါဝဲလံ, ဘၣ်သ့ၣ်သ့ၣ်ပှၤဒီမါဝၤခံဂၤဒု တလဲၤတက့ၤနီတကၠိၣ်ကၠိၣ်ဘၣ်, ကအိၣ်ဝဲဖဲဖဲအံၤလီၤ. အဃိန့ၣ်ဒုဒီး အဝဲသ့ၣ်ညါဝဲလံ အိၣ်ဝဲဒၣ်လၢအသးပူၤဃဲယဲလီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု တုၤမ့ၢ်လၢပှၤလဲၤဃ့ဟးထီၣ်ယံာ်ထီၣ်ယံာ်လီၤဒုဒီး အပျဲၢ်န့ၣ်လီၤစှၤလံနီၤ. ပှၤပှၤကညီဒ်လီၤစှၤန့ၣ်ဒု ပှၤဒီမါဝၤခံဂၤန့ၣ်ဒု ဟဲက့ၤက့ၤလီၤတၢ်ဒ့ရၤဟီယဲလီၤ. ပှၤကညီဒ်လီၤစှၤဟီန့ၣ် အဝဲဟဲက့ၤလီၤတၢ်ဒ့ရၤဟီယဲလီၤနၤဧၢ. တဘျီဒု ပှၤဖဲလီၤဒုဒီး တၢ်န့ၣ်ဒု တုၤမ့ၢ်လၢတၢ်ဖံးလီၢ်တၢ်မၤလၢတၢ်မၤလီၢ်သ့ၣ်မနုၤန့ၣ် ပှၤမ့ၢ်လဲၤလၢမုၢ်တဝါလါတဝါသ့ၣ်မနုၤန့ၣ် ပှၤတၢ်သီၣ်မးကျ့ကျ့ကျိကျိ သီၣ်ညါကြူကြူကြါကြါန့ၣ်နီၤ. တကးဒံးဘၣ်န့ၣ် ကအုသီၣ်ညါ ပှၤဖဲလီၤဒုဒီး အတၢ်န့ၣ်ဒု ပှၤနၢ်ဟူလီၤဒုဒီး ပှၤပျံၤဖဲယဲလီၤနၤ. ဒီးပှၤပျံၤထီၣ်ဒုဒီး ပှၤမၤတၢ်ဖိတနီၤနီၤဒီး ပျံၤဒိၣ်တၢ်လၢအဃိန့ၣ်ဒုဒီး အဝဲဟဲက့ၤစံၣ်လိာ်စံၣ်ဃီညီဝဲဒၣ်လၢအခါန့ၣ်, ဒီးစံၣ်လိာ်စံၣ်ဃီလီၤဒု တနီၤနီၤဒီး ဃ့ထွဲထီၣ်မးတဃ့ထွဲဘၣ်, ထွဲလိာ်ထွဲဃီဝဲဒၣ် ဟးဃုအီၣ်က့ၤတၢ်ဖံးတၢ်မၤလၢအဂုၤအဂၤယဲလီၤနၤဧၢ. ဒီးဖဲလီၤဒုဒီး တၢ်န့ၣ်ဒု ယံာ်ထီၣ်ယံာ်လီၤဒုဒီး တုၤမ့ၢ်လၢလၢအဝဲ အလီၤတၢ်အါတလၢအဃိန့ၣ် တၢ်လီၤဒီးအဝဲသ့ၣ်အါတလၢအဃိန့ၣ်ဒုဒီး အဝဲသ့ၣ်မၤက့ၤဝဲဒၣ် တၢ်မၤဖဲန့ၣ်တဘူၣ်အီၤနီတဂၤဂၤဘၣ်. တုၤမ့ၢ်လၢမၤတဘူၣ်အီၤဘၣ်တဘျီဒု ဖဲလီၤဒုဒီး အဝဲသ့ၣ်တဲလိာ်သးန့ၣ် တဲဒၣ်အံၤဒု တၢ်မၤလီၢ်တဖျၢၣ်ဒု ပှၤကညီကိးပှၤကညီတအိၣ်လီၤအါဘၣ်တဲ. အဃိန့ၣ်ဒုဒီး အဝဲညါက့ဒု ပအိၣ်တဘူၣ်အီၤယဲဘၣ်. ဒီးမ့ၢ်သ့ဒုဒီး ပကထွဲထီၣ်ဃုက့ၤတၢ်ဖံးတၢ်မၤလၢအဂၤယဲလီၤနီၤ. တဘျီဒုဒီး ဖဲလီၤဒုဒီး အဝဲသ့ၣ်ဒု တလဲၤဃ့ဟးထီၣ်ဝဲဒၣ်လၢသ့ၣ်ခိၣ်လီၤဘၣ်. ဒီးအဝဲသ့ၣ်ဟးတမှံက့ၤဝဲ ဟးဃုမၤက့ၤဝဲတၢ်မၤလၢအဂုၤအဂၤယဲလီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒု မ့မ့ၢ်လၢ အသ့ၣ်ခိၣ်တခီဒု အဝဲဒု အဝဲနၢ်ဟူဝဲယဲ လၢတုၤမ့ၢ်လၢအပျဲၢ်သ့ၣ်တဖၣ်န့ၣ် ဟးထီၣ်လီၤဒုဒီး အတၢ်မၤလီၢ်န့ၣ် ပှၤအိၣ်လီၤဝဲဒၣ်နီတဂၤဂၤဘၣ်န့ၣ်. တဘျီဒုဒီး အသ့ၣ်ခိၣ်န့ၣ်လဲၤဝဲဒၣ်န့ၣ်, အသ့ၣ်ခိၣ်လဲၤဝဲဒၣ်လၢလၢတၢ်မၤလီၢ်န့ၣ်သုနီၤ. လဲၤတၢ်မၤလီၢ်လီၤဒု ဖဲလီၤဒုဒီး အဝဲနၢ်ဟူဝဲဒၣ်ပှၤကအုသီၣ်တဂၤနၤဧၢ, အပိာ်မုၣ်ကလုာ်လီၤနၤ. ဒီးဖဲလီၤဒု နၢ်ဟူဝဲပှၤကအုသီၣ်လီၤဒု အဝဲလဲၤအီၤဒီးတၢ်ခံးထီၣ်ယဲလံနီၤ. ကဘၣ်ဖဲဖဲမုၢ်ဟါလီၤယဲၢ်ယံာ်ယဲၢ်ယံာ် အဆၢကတီၢ်န့ၣ်အသုနီၤ. ဒီးဖဲလီၤဒုဒီး အဝဲနၢ်ဟူဝဲပှၤကအုသီၣ် ကအုသီၣ်တၢ်မၤလီၢ်ဖိတဂၤ ကအုသီၣ်ကအုသီၣ်လီၤဒု ဒီးအဝဲလဲၤဃုကွၢ်ဝဲဒၣ်န့ၣ် လဲၤဃုကွၢ်လီၤဒုဒီး ဖဲလီၤဒုဒီး အတၢ်န့ၣ် က့ၤဟီၣ်သီၣ်ကဒါဒီးလၢဖိသၣ်ဟီၣ်သီၣ်လီၤနၤ. က့ၤဟီၣ်သီၣ်လီၤ ဖိသၣ်ဟီၣ်သီၣ်လီၤဒီး အဝဲဟီၣ်သီၣ်ဒီးဝဲဒၣ်လၢတၢ် မၤယိၣ်ချၢနၤဧၢ, ဒီးဖဲလီၤဒုဒီး ဝဲဟးဃုဒၣ်ယလီၤနၤ, ဟးဃုဝဲဒၣ်လီၤဒု ဖဲလီၤဒုဒီး အဝဲတထံၣ်ဝဲဘၣ်, တထံၣ်ဘၣ်လီၤဒုဒီး ဖဲလီၤဒုဒီး အိၣ်တရံးဖိလီၤဒုဒီး အတၢ်န့ၣ်ဒု လၢအတၢ်မၤယိၣ်ကပၤန့ၣ် သီၣ်မး ကူကူကြါကြါ ကူကူကြါကြါ ဒ်သိးပှၤကွံာ်တၢ်လီၤလၢာ်န့ၣ်လီၤ. ကွၢ်ဒ်သိးပှၤဖုတၢ်န့ၣ် သီၣ်ဘြၣ် ပှၤဖဲလီၤဒုဒီး တၢ်တဲဝဲဒၣ်ဒီး ငါသ့ၣ်ခိၣ်တဂၤန့ၣ်ဒု ပျံၤတၢ်ဒၣ်လံနၤဧၢ, ပျံၤတၢ်လီၤဒုဒီး ဖဲလီၤဒုဒီး အဝဲဒုကဲထီၣ်ခံလီၤဒု အဝဲဆိကမိၣ်ဝဲကဟဲက့ၤဝဲဒၣ်လၢအဟံၣ်န့ၣ်, ဒီးဆိကမိၣ်ဝဲလၢကဟဲက့ၤဝဲဒၣ်လၢအဟံၣ်လီၤဒု ဖဲလီၤဒုဒီး အဝဲဃုကွၢ်ဒၣ်န့ၣ် ဃုကွၢ်တၢ်ကပိာ်တၢ်ကပၤန့ၣ်, ဃုကွၢ်တၢ်ကပိာ်ကပၤလီၤဒုဒီး အဝဲထံၣ်ဝဲဒၣ်လၢပှၤဒီမါဝၤခံဂၤန့ၣ်နီၤ, အတၢ်ပိာ်ထီၣ်ကျဲလီၤဒုဒီး အတၢ်က့ၤဃီၤဝဲဖဲအခါတဖျၢၣ်န့ၣ်နီၤ, လၢပှၤဒီမါဝၤအိၣ်ခါတဖျၢၣ်န့ၣ်နီၤ, ပှၤဖဲလီၤဒုဒီး သ့ၣ်ခိၣ်န့ၣ်ပျံၤတၢ်လီၤဒုဒီး သ့ၣ်ခိၣ်န့ၣ်ဟဲက့ၤလီၤနၤဧၢ, တုၤမ့ၢ်လၢအသ့ၣ်ခိၣ်ဟဲက့ၤဘျီဒု ဖဲလီၤဒုဒီး တၢ်တဲဝဲဒၣ်သ့ၣ်ခိၣ်တဂၤန့ၣ်ဒု ဆိကမိၣ်ဝဲဒၣ် တၢ်မၤလီၢ်အံၤဒုဒီး ပှၤမၤတၢ်ဖိတအိၣ်လၢၤဘၣ်, ဟးဃုပှၤတၢ်မၤဖိဒီးဃုဝဲတညီယဘၣ်, ဒီးပှၤတၢ်မၤဖိသ့ၣ်တဖၣ်န့ၣ်ဒုဒီး မ့ၢ်ဟဲစိာ်ထီၣ်ဝဲတၢ်မၤဒီး ဟဲမၤန့ၢ်ဝဲဖဲတသီခံသီတီၢ်ပူၤဒီး ခီဖျိတၢ်လီၢ်ဝဲသ့ၣ်အါတလၢဃိန့ၣ်ဒုဒီး အဝဲမၤဝဲတယံာ်တထၢယဘၣ်, အဝဲထွဲထီၣ်ဟးမူသူဂ့ၤယလီၤနၤဧၢ, ဒီးဖဲလီၤဒုဒီး တယံာ်တမီၢ်လီၤဒုဒီး မ့မ့ၢ်အသ့ၣ်ခိၣ်တဂၤန့ၣ်တခီဒီး အဝဲကွဲဒၣ်တကိးန့ၣ်, ကွဲဒၣ်တကိးလၢအတကိးကဟဲအီၣ်ဝဲဒၣ်လၢအဟံၣ်န့ၣ်သုနီၤ, ဒီးဖဲလီၤဒုဒီး အဝဲကွဲအသကိးန့ၣ် သကိးအိၣ်တဂၤယနၤ, ဒီးဖဲလီၤဒုဒီး အတၢ်န့ၣ်ဒု ဟဲဝဲဒၣ်န့ၣ် ဟဲအီၣ်ဝဲဒၣ်, ဟဲအီၣ်ဝံၣ်ဟဲအီၣ်ဆၢဝဲဒၣ်သ့ၣ်ဖိမ့ၤဖိန့ၣ်အသု ဟဲအီၣ်ပျီၢ်ဟဲအီၣ်ဆူၣ်ဝဲဒၣ်န့ၣ်, ဟဲလီၤဒုဒီး အဝဲလဲၤကွဲဝဲဒၣ်လၢတၢ်မၤလီၢ်မဲာ်ညါန့ၣ်နၤဧၢ, လဲၤကွဲဒၣ်တၢ်မၤလီၢ်မဲာ်ညါ တၢ်မၤလီၢ်ဟီဒုဒီး အမဲာ်ညါဒီးကပျီယၤသု တၢ်တဲအပိၢ်န့ၣ်ဒု ကမုာ်ယၤသု, တၢ်လၢပှၤမၤတၢ်ဖိဒံးခါဒုဒီး ပှၤမၤတၢ်ဖိကသူၣ်ဖှံသးဖှံကအိၣ်ယၤသုနီၤ, ဒီးဖဲလီၤဒုဒီး အဝဲကွဲထီၣ်ဝဲဒၣ်သကိးလီၤဒု ဟဲအီၣ်ဝဲဒၣ်န့ၣ်, လၢဟဲအီၣ်ဝဲဒၣ်လီၤဒုဒီး ဖဲလီၤဒုဒီး အတၢ်န့ၣ်ဒု လၢလဲၤဆ့ၣ်နီၤဝဲဒီး အတၢ်န့ၣ်ကဘၣ်ဖဲ 9 နၣ်ရံၣ် 10 န့ၣ်, လဲၤဆ့ၣ်နီၤအီၣ်သကိးတၢ်ဆၢကတီၢ်လီၤဒုဒီး အမ့ၣ်အူကျါပ့ၤမးလၢာ်ကၠီနီၤ, တုၤမ့ၢ်လၢအမ့ၣ်အူပ့ၤလၢာ်ကၠီလီၤဒု တဘျီဒုလၢ တၢ်မၤလီၢ်ကိးန့ၣ် ဒ်သိးပှၤဟီၣ်သီၣ်န့ၣ် အတၢ်ဟီၣ်သီၣ် ယၤန့ၣ် ပှၤဖဲလီၤဒုဒီး အတၢ်န့ၣ်ဒုကနၣ်ဝဲဒၣ်န့ၣ် အသကိးဒုသံကွၢ်လံနၤ, အသကိးတဲအီၤ ဒီးမ့ၢ်မနုၤဒုသီၣ်တခါလဲၣ်နီၤ, အဝဲတဲဝဲဒၣ်အသကိး အဲ တဲဒၣ် တၢ်တသီၣ်နီတမံၤမံၤဘၣ်တဲ, ဘျီဒုဒီး ဖဲလီၤဒုဒီး အတၢ်န့ၣ်ဒုအသကိးန့ၣ် ကနၣ်ဝဲကနၣ်တကၠိလီၤဒုဒီး အတၢ်န့ၣ်ဒုဒီး မ့ၢ်လီၤဒုဒီး ဒ်သိးတၢ်ကပီၤတၢ်ကပၤန့ၣ် ပှၤကွံာ်ဒၣ်လၢသီၣ်ဒီးလံနီၤ, သီၣ်မးဘြၣ် ဘြၣ်ဘျီဒီး ပှၤအသကိးညါက့ၤဆဲးထီၣ်နၢ်ယလီၤ, အသကိးဆဲးထီၣ်နၢ်လီၤဒုဒီး အသကိးန့ၣ်ပျံၤထီၣ်ဒၣ်ကဲကဲယလံနီၤ, ဒီးမ့ၣ်အူအီၤဒီးတကပီၤဘၣ်နၤ, တဘျီဒုဒီး အဝဲတဲဝဲဒၣ်အသကိးန့ၣ်, တဲဒၣ်ကိးဒီး အိၣ်ခိးဖဲအံၤတဲဝဲ, သးကလဲၤမၤကဲထီၣ်မ့ၣ်အူတထံၣ်နီၤ, တဘျီဒုဒီး အဝဲဟံးထီၣ်ဝဲဒၣ်ဒၤမံန့ၣ် သ့ၣ်ခိၣ်တဂၤန့ၣ်, ဟံးထီၣ်ဝဲဒၣ်လီၤဒၤမံလီၤဒုဒီး ဖဲလီၤဒုဒီး အဝဲလဲၤနုာ်ဝဲဒၣ်လၢ တၢ်မၤလီၢ်ကိးန့ၣ် ကလဲၤမၤကဲထီၣ်မ့ၣ်အူန့ၣ်, တဘျီဒုဒီး အဝဲလဲၤလီၤဒုဒီး အတၢ်န့ၣ်ဒု လီၤမၢ်လိာ်နီၤ, လီၤမၢ်လိာ်လီၤဒုဒီး ဖဲလီၤတကိးန့ၣ် ခိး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 လီၤဒုဒီး တထံၣ်အတၢ်ဟဲက့ၤပီၢ်ဘၣ်နၤ, တထံၣ်အတၢ်ဟဲက့ၤပီၢ်ဘၣ်လီၤဒုဒီး ဖဲလီၤဒီးဆိကမိၣ်ဝဲ မ့ၢ်အတၢ်လဲၤလီၤဒုဒီး တၢ်န့ၣ်လီၤမၢ်ညီနၤ, တဘျီဒုဒီး အဝဲဟံးထီၣ်ဝဲဒၣ်ဒၤမံလီၤဒုဒီး အဝဲလဲၤဃီၤပၠးကၠိဝဲဒၣ်သ့ၣ်ခိၣ်တဂၤန့ၣ်ယလီၤနၤဧၢ, လဲၤဃီၤပၠးကၠိဝဲသ့ၣ်ခိၣ်တဂၤလီၤဒုဒီး ဖဲလီၤဒုဒီး တၢ်တဲဝဲဒၣ်ဒု အဝဲလဲၤထံၣ်ဝဲဘၣ်လၢ သ့ၣ်ခိၣ်န့ၣ်အတၢ်သံလံနီၤ, ဒီးသ့ၣ်ခိၣ်န့ၣ်အတၢ်သံလီၤဒုဒီး ဖဲလီၤဒုဒီး ကးဒံးဘၣ်န့ၣ်ဒု အဝဲထံၣ်ဝဲဒၣ်ပှၤပိာ်မုၣ်တဂၤဒုဒီး ခိၣ်သၣ်ဃံတရူးတရၢ အိၣ်မးဝါဖျီကနၤနီၤ, အတၢ်ဆၢထၢၣ်ဝါဖျီကနၤလီၤ, ဆၢထၢၣ်ဝါဖျီကနၤညါက့န့ၣ် အသွံၣ်အသွံၣ်လီၤညါန့ၣ်နီၤ, ဒီးဖဲလီၤဒုဒီး အဝဲထံၣ်ဝဲလီၤဒုဒီး အဝဲဖုးဘၣ်သးယလီၤနၤ, ဖုးဘၣ်သးလီၤဒုဒီး အဝဲဟဲက့ၤထီၣ်ကံၣ်ဝဲလၢအချ့လီၤ, ဟဲက့ၤထီၣ်ကံၣ်ဝဲလၢအချ့လီၤဒုဒီး အဝဲက့ၤလိာ်က့ၤဃီၤဝဲဒၣ်လၢအဟံၣ်န့ၣ်, က့ၤလီၤဒုဒီး ဖဲလီၤဒုဒီး အဝဲဒု အိၣ်ဝဲဒၣ်လၢအသးပူၤဃဲလီၤနၤဧၢ, အိၣ်ဝဲဒၣ်လၢအသးပူၤလီၤဒုဒီး ဖဲလီၤဒုဒီး အဝဲတဲဝဲဒၣ် အမါန့ၣ်နီၤ, တဲဒၣ်မုၢ်ပှၢ်ဧၢတဲဝဲ, ဒီးသးလဲၤအီၣ်ဒၣ်သ့ၣ်ခိၣ်တဂၤန့ၣ်ဒီးတဲ, သ့ၣ်ခိၣ်တဂၤန့ၣ် အမ့ၣ်အူလီၤပ့ၤဒီး တၢ်လဲၤလီၤဒုလဲၤကွၢ်ဒီး အတၢ်လဲၤကွၢ်ဒီးဖးယံာ်ညါအဃိန့ၣ် တၢ်လဲၤကွၢ် စၢၤကွၢ်တထံၣ်ဒီးတဲ, တၢ်လဲၤကွၢ်ထံၣ်သးထံၣ်ပသ့ၣ်ဝဲပိာ်မုၣ်တဂၤဒီး အတၢ်ဆၢမၠးဝါ တကးဒံးဘၣ်န့ၣ် လီၤပၠးအသွံၣ်သွံၣ်ဒီဒူၣ်န့ၣ်တဲ, အဃိန့ၣ်ဒုဒီး ဘၣ်ဒီးဒုတဲပြဲၣ်တဲဝဲ, တဲပြဲၣ်ကမၤသံအီၤတဲဝဲသ့ၣ်ခိၣ်တဂၤန့ၣ်ဒု, ဒီးကးဒံးဘၣ်န့ၣ်ဒုဒီး တုၤမ့ၢ်မုၢ်ဝါလီၤဒုဒီး အဝဲဒုးသ့ၣ်ညါဒၣ်ပှၤဘၣ်မူဘၣ်ဒါန့ၣ်သုနီၤ. ဒုးသ့ၣ်ညါပှၤဘၣ်မူဘၣ်ဒါသနာ်က့ ပှၤဘၣ်မူဘၣ်ဒါတခီဒုဒီး အဝဲလဲၤဆဲးကွၢ်လဲၤမၤကွၢ်ဝဲသနာ်က့ဒီး တၢ်တမ့ၢ်ပှၤမၤသံဝဲ သ့ၣ်ခိၣ်န့ၣ်ခီဖျိလၢ အဝဲအဂီၤအိၣ်မၤသံပှၤညီအဃိန့ၣ်ဒုဒီး ပှၤက့ၤမၤသံက့ၤအဝဲအီၤန့ၣ်သုနီၤ. တဘျီန့ၣ်ဒီး ဖဲလီၤဒုဒီး အတၢ်န့ၣ်ဒု အတၢ်မၤလီၢ်တဖျၢၣ်န့ၣ်ဒုဒီး တၢ်လီၤတၢ်ဒုတလိၤတဲလီၤဘၣ် ခီဖျိလၢပှၤသံအါထီၣ်အါထီၣ်အဃိန့ၣ်ဒုနီၤ. ဒီးသ့ၣ်ခိၣ်ဒီးသံယံၤနီၤ. တဘျီဒုဒီး ဖဲလီၤဒုဒီး ပှၤမၤဘူၣ်ဝဲဒၣ်သ့ၣ်ခိၣ်န့ၣ် ပှၤမၤဘူၣ်သ့ၣ်ခိၣ် သ့ၣ်ခိၣ်အီၤဒီး ပှၤမၤဘူၣ်ဝဲမိၢ်မိၢ်နီၢ်နီၢ်ဒီး မ့မ့ၢ်ပှၤဒီမါဝၤခံဂၤန့ၣ်ဟီဒုဒီး ပှၤတမၤဘူၣ်မၤဘါက့ၤ ပှၤတဒုးနဲၣ်ပူၤကျဲဘၣ်အဃိန့ၣ်ဒုဒီး အဝဲလဲၤဝဲပူၤကျဲတဘၣ်ဝဲယံၤဘၣ်နီၤ. ဒီးဖဲလီၤဒုဒီး တၢ်တဲဝဲဒၣ် မ့မ့ၢ်တၢ်မၤယိၣ်တဖျၢၣ်န့ၣ်အီၤဒုဒီး လီၤပှီၢ်ဝဲန့ၣ် ဒီးပှၤလဲၤမၤဂ့ၤတၢ်တဘူၣ်အီၤနီတဂၤဂၤဘၣ်နီၤ. တုၤမုၢ်မဆါတနံၤ အတၢ်မၤယိၣ်တဖျၢၣ်အိၣ်ကလီကလီကယဲလီၤနီၤ. ဒီးတကးဒံးဘၣ်န့ၣ် တၢ်မၤအိၣ်ဖဲဖဲန့ၣ်သ့ၣ်တဖၣ်နီၤ ဒီးတၢ်မၤယိၣ်မ့ၢ်ဂ့ၤ အဟံၣ်အဃီ အခိၣ်အခါသ့ၣ်တဖၣ်န့ၣ်ဒုဒီး ပှၤလဲၤကးပူၤဝဲတဘူၣ်ဘၣ်နီၤ. ခီဖျိလၢ တၢ်တဲဝဲဒၣ်ဒီး ပှၤမ့ၢ်လဲၤန့ၣ်ဒုဒီး ပှၤထံၣ်ဝဲဒၣ်ပှၤဒီမါဝၤခံဂၤန့ၣ်တကးဒံးဘၣ်န့ၣ်ဒု ပှၤနၢ်ဟူဝဲဒၣ်ဖိသၣ်ဃီသီၣ်လီၤ. ပှၤဒီမါဝၤခံဂၤန့ၣ် တဲဒၣ်သီၣ်ဝဲဒၣ်ထီဘိလီၤနီၤ. ဒီးဖဲလီၤဒုဒီး တၢ်တဲဝဲဒၣ်ဒီး မ့မ့ၢ်လၢပှၤအိၣ်ဒီးဖဲဟံၣ်ခိၣ်ဟံၣ်ဃၢၤ တၢ်မၤအီၤဒီး ဟံၣ်ခိၣ်ဟံၣ်ဃၢၤသနာ်က့ဒီး ကစီၤစုၤဒီးတၢ်မၤလီၢ်တဖျၢၣ်န့ၣ်ဒုဖးယံၤညါနီၤ. သနာ်က့ပှၤမ့ၢ်ဟးထီၣ်ဟးလီၤ ပှၤမ့ၢ်လဲၤဘၣ်န့ၣ်ကျဲဖဲ တၢ်မၤလီၢ်တဖျၢၣ်န့ၣ် အကပိာ်ကပၤသ့ၣ်မနုၤန့ၣ်ဒု တၢ်တဲဒု ပှၤထံၣ်ဝဲဒၣ်ပှၤဒီမါဝၤခံဂၤအံၤအဟးနီၤ. ဒီးလၢဖးဖီမုၢ်တကွၢ်မုၢ်န့ၣ်ဒုဒီး အတၢ်ဟးတဲဒၣ်လၢကျဲပူၤနံၤနံၤနံၤနီၤ ပှၤကလုၢ်သီၣ်ဝဲဒၣ်နီၤ. ပှၤကလုၢ်သီၣ်တကးဒံးဘၣ်န့ၣ်ဒုဒီး ဖဲလီၤဒုဒီး ပှၤဖိသၣ်ဒီးဟီၣ်သီၣ် ဒီးဖဲလီၤဒုဒီး တဘျီတခီၣ်မ့ၢ်ဘၣ်လၢသံလၢပှဲၤန့ၣ်ဒုဒီး တၢ်ဟဲက့ၤကအုသီၣ်ဝဲဒၣ်ကိးဘျီဒဲးနီၤ. ဒီးဖဲလီၤဒုဒီး တၢ်တဲဝဲဒု ပှၤဟံၣ်ခိၣ်ဟံၣ်ဃၢၤသ့ၣ်တဖၣ်န့ၣ်ဒီး သူၣ်ပျံၤသးပျံၤဒၣ်သနာ်က့ဒုဒီး မၤဝဲတဘၣ်ဘၣ်. သနာ်က့မ့ၢ်ဘၣ်လၢသံလၢပှဲၤမုၢ်နံၤဒိၣ်မုၢ်နံၤထီဒုဒီး တၢ်မၤယိၣ်တဖျၢၣ်န့ၣ် အကပိာ်ကပၤဒီး ပှၤတလဲၤဘူၣ်ဝဲနီတဂၤဂၤဘၣ်. ဒီးဖဲလီၤဒု တၢ်တဲဝဲဒၣ်ဒီး တုၤမ့ၢ်လၢပှၤလဲၤတဘူၣ်ဘၣ်လီၤဒုဒီး ထီၣ်ခဲထီၣ်က့ၤလီၤနီၤ. ဒီးပှၤမၤကစီၣ်က့ၤဘၣ်အဃိန့ၣ်ဒု ထီၣ်ခဲထီၣ်ထီၣ်ခဲလီၤဒုဒီး ခါဘျီဒုဒီး လီၤဃးဒ်သိးပှၢ်လီၤနီၤ. လီၤဃးဒ်သိးပှၢ်လီၤ ဒီးပှၤတလဲၤကးဘူးလီၤနီတဂၤဂၤယဘၣ်. အဃိန့ၣ်ဒုဒီး တၢ်တဲဖိတဖျၢၣ်ဒီးကတၢၢ်ဖဲဖဲယလီၤနီၤ. အဃိဒီပုၢ်ဝဲၢ်မုၢ်ဂၢ်ဖါတံၢ်ပှၤဒိကနၣ်တၢ်ဖိကိးဒံနီၢ်ဒဲး, ဒီးတၢ်တဲဖိတဖျၢၣ်မ့ၢ်လီၤတဲာ်မ့ၢ်ကမၣ်မ့ၢ်တလၢမ့ၢ်တပှဲၤတခီဒုဒီး ဝံသးစူၤနီၤ. ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဒဲး ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.